စံးဘျုးကစၢ်ယွၤဒိၣ်မး ဒီးပသးခုဒိၣ်မး လၢတနံၤညါအံၤ ကစၢ်ယွၤကတဲာ်ကတီၤဒီးကစၢ်ယွၤဆိၣ်ဂ့ၤပဝဲဒၣ်သ့ၣ်တဖၣ် ဒီးဟ့ၣ်ကဒီးပဝဲဒၣ်သ့ၣ်တဖၣ်လၢမုၢ်နံၤအသီကဒီးတနံၤ လၢပအိၣ်မူလဲၤခီဖျိဘၣ် ဒ်ကစၢ်အတၢ်တိာ်အိၣ်ဒီးကစၢ်အသိး, ဒ်ကစၢ်အတၢ်တိာ်အိၣ်ဒီး ပဝဲဒၣ်ယွၤအပှၤဂီၢ်မုၢ်သ့ၣ်တဖၣ်အသိးန့ၣ်ဒီး ပကဘၣ်လဲၤခီဖျိဘၣ်အီၤဒီးပသးခု ဒီးပသူၣ်ပိၢ်သးဝးဒိၣ်မးန့ၣ်လီၤ. အဃိသတးန့ၣ်ဒီး တၢ်အဆိကတၢၢ် လၢအခဲအံၤတချုးလၢပစးထီၣ်တၢ်မနုၤမးဒံးဘၣ်န့ၣ်ဒီး အဆိကတၢၢ် ပကစးထီၣ်ပတၢ်ဘၣ်ထွဲဒီးကစၢ်ယွၤ ခီဖျိလၢပဟ့ၣ်တၢ်လၤကပီၤဆူပကစၢ်အအိၣ် တၢ်ကတိၤဖိလၢအမ့ၢ်ဝဲဒၣ် နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ လၢသးတဖျၢၣ်ဃီ ကိးဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးလီၤ. ပဆၢဂ့ၤဆၢဝါလိာ်ပသး ယွၤအပှၤဂီၢ်မုၢ်ကိးဂၤဒဲး တနံၤညါအံၤဒုး ပသးခုဒိၣ်မး လၢပချုးန့ၢ်ဘၣ် ပမိၢ်တၢ်အိၣ်ဖှိၣ် 19 ဝီတဝီ တၢ်အိၣ်မူတၢ်လဲၤခီဖျိလၢကစၢ်ယွၤဆှၢပဝဲဒၣ်သ့ၣ်တဖၣ်လီၤလိၢ်လီၤလး, ဒီးမ့ၢ်နံၤသးခု ကစၢ်အကလုၢ်ကထါစ့ၢ်ကီးစံးဘၣ်ပှၤလၢ တၢ်လၢမုၢ်တနံၤအံၤယွၤတ့ဝဲလီၤ. ပကသူၣ်ဖှံသးညီဒီးသူၣ်ခုသးခုလၢအပူၤလီၤအသိးန့ၣ်ဒီး ပသးခုဒီးဆၢဂ့ၤဆၢဝါလိာ်ပသး, ဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်ကစၢ်ယွၤလၢအမူဝဲတဂၤ အဘျုးထူးဖှိၣ်တီၤ အတၢ်ဆိၣ်ဂ့ၤဆိၣ်ဝါအါ, အတၢ်ဃူတၢ်ဖိး တၢ်မုာ်တၢ်ပၢၤသ့ၣ်တဖၣ်န့ၣ် ကလီၤဘၣ်လၢ ပဝဲယွၤအပှၤဂီၢ်မုၢ်ကိးဂၤဒဲးအလိၤ ထူထူတီၤတီၤလၢလၢပှဲၤပှဲၤတက့ၢ်န့ၣ် မ့ၢ်ပတၢ်ဆၢဂ့ၤဆၢဝါလၢအဆိန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢတၢ်ဆၢကတီၢ်တၢ်အိၣ်သးခဲလၢာ်ခဲဆ့အဖီခိၣ်န့ၣ် အဝဲဒၣ်ဆှၢပဝဲဒၣ်သ့ၣ်တဖၣ် ဒီးဆိၣ်ဂ့ၤဒံးပဝဲဒၣ်သ့ၣ်တဖၣ်အဃိဒီး စံးဘျုးကစၢ်လီၤ. လီၤဆီဒၣ်တၢ်တနံၤညါအံၤ ပစးထီၣ်ဘၣ်ပတၢ်အိၣ်မူဒီးကစၢ်ယွၤအဃိဒီး ပစံးဘျုးစံးထီၣ်ပတြၢၤကစၢ်အမံၤန့ၣ်လီၤ. ယကဖးထီၣ်ကစၢ်အကလုၢ်ကထါတတီၤမ့ၢ်ဝံၤဒီး ပဘါထုကဖၣ်ကွဲမုာ်ကစၢ်ယွၤ ဒီးပစးထီၣ်ပတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤအံၤန့ၣ်လီၤ. လံာ်ထါစံးထီၣ်ပတြၢၤ 34 အဆၢဖိ 8 န့ၣ်တဲဝဲဒၣ်, လ့ၣ်ကွၢ်, ဒီးထံၣ်လၢယွၤမ့ၢ်တၢ်ဂ့ၤန့ၣ်တက့ၢ်. ပှၤလၢအသန့ၤအသးလၢအီၤန့ၣ် ဘၣ်ဆိၣ်ဂ့ၤဝဲလီၤ. ဘါထုကဖၣ်. စံးဘျုးက့ၤနၤဒိၣ်မးလီၤ ပပၢ်သးဘိယွၤဧၢ, လၢတၢ်မၤကိၢ်မၤဂီၤပဝဲဒၣ်သ့ၣ်တဖၣ်အဆၢကတီၢ်န့ၣ်, နမၤစၢၤပဝဲဒၣ်သ့ၣ်တဖၣ်လီၤလီၤဆီဆီဒီးလီၤလိၢ်လီၤလးမး, အဃိဒီးတၢ်ဘျုးဒိၣ်မးလီၤ. ဒ်န့ၣ်အသိးကစၢ်သးလၢပအိၣ်ဒီးတၢ်ဘၣ်ယိၣ်ဘၣ်ဘီအဆၢကတီၢ်န့ၣ်, နမ့ၢ်ကစၢ်လၢအဟ့ၣ်ပဝဲဒၣ်သ့ၣ်တဖၣ် တၢ်ဂံၢ်တၢ်ဘါ, ဒီးနဟ့ၣ်ပဝဲဒၣ်သ့ၣ်တဖၣ်သးလၢအလၢ ဒီးဖဲလၢပဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်အကီအခဲအဒိၣ်အမုၢ်သ့ၣ်တဖၣ်အခါန့ၣ်, နကွဲမုာ်ပဝဲဒၣ်သ့ၣ်တဖၣ် ဒ်သိးဒီးပတၢ်ဝံတၢ်ယိး ပတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ, ဒ်သိးဒီးပကပာ်ထီၣ်လၢနလိၤ ဒီးနကမၤဖှံထီၣ်န့ၢ်ပဝဲဒၣ်သ့ၣ်တဖၣ်, ဒီးနကဟ့ၣ်ပဝဲဒၣ်သ့ၣ်တဖၣ်လၢတၢ်မၤနၢၤ, ဒီးဒ်န့ၣ်အသိးဖဲလၢပဘၣ်ကွၢ်ဆၢၣ်မဲာ်ဒီး တၢ်သူၣ်တမုာ်သးတမုာ် တၢ်သူၣ်အုးသးအုးအဆၢကတီၢ်န့ၣ် နမ့ၢ်ကစၢ်လၢအဒုးသူၣ်ခုသးခုပဝဲဒၣ်သ့ၣ်တဖၣ်, သူၣ်ဖှံသးညီပဝဲဒၣ်သ့ၣ်တဖၣ် ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ်အဃိဒီးတၢ်ဘျုးဒိၣ်မးလီၤ. ကစၢ်သးဘိယွၤဧၢ, ပတအိၣ်မူဘၣ်လီၤစိၤလီၤထီလၢဟီၣ်ခိၣ်အံၤဘၣ်, ဘၣ်ဆၣ်သနာ်က့ဒီး နတၢ်အဲၣ် နတၢ်သးကညီၤ နတၢ်ဆိၣ်ဂ့ၤပဝဲဒၣ်သ့ၣ်တဖၣ်ဒ်န့ၣ် ထီဘိတဘိယူၢ်ဃီလၢတလီၤတူာ်ဘၣ်အဃိဒီး ပစံးဘျုးက့ၤနၤလီၤ. ယွၤပကစၢ်ဧၢ, မုၢ်တဂီၤအံၤဒၣ်လဲာ် ပချုးန့ၢ်ဘၣ်ကဒီး မုၢ်နံၤလီၤလီၤဆီဆီလၢတနံၤညါအံၤမ့ၢ်ဝဲဒၣ် မိၢ်တၢ်အိၣ်ဖှိၣ် 19 ဝီတဝီ တၢ်အိၣ်မူတၢ်လဲၤခီဖျိအပူၤဒီးကစၢ်ဆှၢခီဖျိ, ပစံးဘျုးက့ၤကစၢ်လီၤ. ယွၤပကစၢ်ဧၢ, ဂီၤဒီးကတီၢ်နၣ်ရံၣ်ခဲအံၤ တၢ်ဝံတၢ်ယိးအဃၢအစူၣ်သ့ၣ်တဖၣ် ပာ်ထီၣ်လၢကစၢ်အလိၤတကးဒံးဘၣ် နီၢ်ခိနီၢ်သးခဲလၢာ် ပပာ်ထီၣ်လၢကစၢ်အလိၤန့ၣ်လီၤ. ကတိၤတၢ်ဒီးပဝဲယွၤပှၤဂီၢ်မုၢ်ကိးဂၤဒဲး လၢပဟဲဒီးသုးဘူးပသးဆူကစၢ်အခီၣ်ထံးမဲာ်ညါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် ကမူဝဲဒၣ်လၢပသးပူၤထီဘိတဘိယူၢ်ဃီ, ပၢ်ဧၢ, ဆိၣ်ဂ့ၤက့ၤပဝဲကိးဂၤဒဲးန့ၣ်တက့ၢ်. တၢ်ထုကဖၣ်သကွံာ်ညါမ့ၢ်ဂ့ၤ, တၢ်သူၣ်ဂ့ၤသးစၢၤစံးထီၣ်ပတြၢၤမၤလၤကပီၤကစၢ်ယွၤမ့ၢ်ဂ့ၤ, ယွၤပှၤဂီၢ်မုၢ်ကိးဂၤဒဲးလၢကမၤသကိးတၢ်မ့ၢ်ဂ့ၤ, တၢ်ပီးတၢ်လီခဲလၢာ်သ့ၣ်တဖၣ်မ့ၢ်ဂ့ၤ, ပတၢ်ဆၢတၢ်ကတီၢ်ခဲလၢာ်သ့ၣ်တဖၣ် ပဟ့ၣ်လီၤအးလီၤလၢပှဲၤလၢကစၢ်အစုပူၤလီၤ. တမ့ၢ်ပတၢ်ဘၣ်, မ့ၢ်ဒၣ်ကစၢ်အတၢ်လီၤ. ယွၤပကစၢ်ဧၢ, အိၣ်ဒီးပှၤလဲၤတၢ်ဒီးပှၤလၢတၢ်ဘူၣ်တၢ်ဘါအံၤ စးထီၣ်လၢအခီၣ်ထံး တုၤလၢအဝံၤတစု ကမ့ၢ်ဒၣ်လၢကစၢ်အလၤကပီၤသ့မၤစၢၤန့ၣ်တက့ၢ်. ဆိၣ်ဂ့ၤက့ၤယွၤအပှၤဂီၢ်မုၢ်ကိးဂၤဒဲး လၢပာ်ဖှိၣ်ထီၣ်ပသးလၢသးတဖျၢၣ်ဃီ လၢတၢ်နာ်တမံၤဃီလၢဆၢကတီၢ်နၣ်ရံၣ်ခဲအံၤပူၤစ့ၢ်ကီးန့ၣ်တက့ၢ်. ပဃ့ထီၣ်ကိးထီၣ်တၢ် တမ့ၢ်လၢပမ့ၢ်တၢ်တီတၢ်လိၤဘၣ်, တလၢတပှဲၤစ့ၢ်ကီးဘၣ်, ဘၣ်ဆၣ်တၢ်လၢတၢ်ပှဲၤဒီးကစၢ်န့ၣ်လီၤ. ပဃ့တၢ်ခဲလၢာ်သ့ၣ်တဖၣ်အံၤ ပဒိးသန့ၤအီၤထဲဒၣ်လၢခိၣ်သးဝဲယ့ၣ်ၡူးခရံာ် လၢအဲၣ်ပှၤဟ့ၣ်ပှၤတၢ်ကပီၤဒီးတၢ်အုၣ်က့ၤခီၣ်က့ၤတဂၤအမံၤအဃိလီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. ပကသးဝံၣ်စံးထီၣ်ပတြၢၤကစၢ်ယွၤ, ဒီးတနံၤညါအံၤန့ၣ် ပထါသးဝံၣ်နီၣ်ဂံၢ် တုၤဃီၤဝဲဒၣ်လၢ အသီ 26, ထါသးဝံၣ်အသီနီၣ်ဂံၢ် 26, ကစၢ်အတၢ်ထုကဖၣ်, ထါသးဝံၣ်အသီနီၣ်ဂံၢ် 26, ကစၢ်အတၢ်ထုကဖၣ်, အိၣ်ဝဲဒၣ်ယဲၢ်ဆၢ, ဒီးပကသးဝံၣ် စံးထီၣ်ပတြၢၤကစၢ်ယွၤ ဒီးထုကဖၣ်သကိးတၢ်ဒီးပကစၢ်ခရံာ် ကိးဆၢဒဲးန့ၣ်လီၤ. 26, တၢ်ကစၢ်အတၢ်ထုကဖၣ်. ဘၣ်အိၣ်လၢမူခိၣ်, ပဟဲဃီၤဆူနအိၣ် မ်ပှၤကိးဂၤ နမံၤပတြၢၤ ဘၣ်နၤသကုၤဟီၣ်ခိၣ် နဘီနမုၢ်န့ၣ်ဟဲ ဒီးဖဲအဘၣ်နသး လၢဟီၣ်ခိၣ်အံၤ မၤလၢမၤပှဲၤ ဒ်ပှၤမၤဝဲလၢထါ ဟ့ၣ်ပှၤတနံၤအကိၢ် ဒီးတၢ်အီၣ်လၢပသး ဒီးဒ်ပပျၢ်ပှၤဂၤအသိး ပျၢ်ကွံာ်ပတၢ်ဒဲးဘး တၢ်လ့ပစီအပူၤ ပျဲလဲၤနုာ်ပှၤတဂ့ၤ ဒီးလၢတၢ်အၢတၢ်သီအပူၤ ထုးထီၣ်ကွံာ်ပှၤတက့ၢ်. ဟီၣ်ခိၣ်အစိကမီၤ ဘီအိၣ်မူအိၣ်တဖၣ် မူခိၣ်တၢ်လၤကပီၤန့ၣ်ဒီး မ့ၢ်နဲၣ်လီၤစိလီၤဃာ် တၢ်ဘျုးဒိၣ်မးလီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ ထဲတတီၤ ဒ်မုၢ်တဂီၤအံၤတၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ခံမိၤၡ့ အဆၢဒိၣ် 14 အဆၢဖိ 15 န့ၣ်လီၤ. လံာ်ခံမိၤၡ့အဆၢဒိၣ် 14 အဆၢဖိ 15 န့ၣ်လီၤ. ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ, ဒ်သိးအကလဲၤတၢ်ဆူညါတက့ၢ်. ဒ်သိးအကလဲၤတၢ်ဆူညါတက့ၢ်. ဂီၤဒီးကတီၢ်နၣ်ရံၣ်ခဲအံၤ, ပှၤလၢက့ၤခီအံၤဒီးပှၤလၢကစၢ်ယွၤကလုၢ်ကထါဒ်န့ၣ်မ့ၢ်ဝဲဒၣ် ပညါသရၣ်မုၣ်ဟဲလံနၤ လၢမ့ၢ်ဝဲဒၣ်ပညါတဂၤ လၢကိးဂီၤဒဲး ဒ့န့ၢ်ပှၤတၢ်ဆှၢပှၤလၢတၢ်ဒ့ အဃိသတးန့ၣ်ဒီး မုၢ်တဂီၤအံၤပသးခုဒိၣ်မး လၢပအိၣ်ဒီးပညါလုၢ်ဒိၣ်ပှ့ၤဒိၣ် လၢက့ၤခီအံၤဒီးပှၤလၢကစၢ်ယွၤကလုၢ်ကထါအဃိဒီး ပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပညါအစုပူၤန့ၣ်လီၤ. အဆိစံးဘျုးဘၣ်ကစၢ်ယွၤအဘျုးအဖှိၣ် လၢပဒီနၤညါမံပှၤမူမူခိၣ် ပူၤဖျဲးတၢ်မၤအီၣ်သၢ တၢ်ဘၣ်ဒိဘၣ်ထံး တၢ်ဘၣ်ယိၣ်ဘၣ်ဘှီ တၢ်တြီမၤတံာ်တာ်မ့ၢ်ကလုာ်သ့ၣ်တဖၣ် ဒီးပကပၢၤပၢၤထီၣ်ဒီးပှဲၤဒီး တၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ ဒီးပဟဲဘူၣ်ဘၣ်မၤဘၣ်ယွၤလၢ မုၢ်တဂီၤညါအံၤအဃိ စံးဘျုးဘၣ်ကစၢ်ဒိၣ်အါမးလီၤ. တကးဒံးဘၣ် အပာ်မူပှၤဒီးဟ့ၣ်အတၢ်ဆၢကတီၢ်ဒ်အံၤအဃိစ့ၢ်ကီးန့ၣ်လီၤ. လၢအပူၤကွံာ်တသီခံသီ ဖိခွါသရၣ်ဒိၣ်တဲအမိၢ်, နကဘၣ်ရှဲတၢ်ဘၣ်လၢဂီၤထီၣ်သၢတၢ်ဘါလီၤ. ယတဲ ဖိခွါဧၢ, မုၢ်နံၤလီၤဆီဒ်န့ၣ်ဂ့ၤဒၣ်, သရၣ်ဒိၣ်သမါထီသ့ၣ်တဖၣ်ကဂ့ၤဒိၣ်သၢ, ယတဲဒ် အတဲအမိၢ်အံၤ တၢ်အိၣ်သးအဖီခိၣ်န့ၣ်မ့ၢ် ဟဲတညီဘၣ်ဒီးသရၣ် ပကွဲတညီဘၣ်မ့ၢ်နီၤ, ကဘၣ်မ့ၢ်ဒၣ်နၤလီၤ. နစံးဘျုးဘၣ်ဖိခွါသရၣ်ဒိၣ်, ဒီးတၢ်ဖိသရၣ် သးပှၢ်သးစၢ်, ပှၤဘၣ်မူဘၣ်ဒါခိၣ်နၢ်ဒီးတၢ်အိၣ်ဖှိၣ်ဖိခဲလၢာ် ကိးဒံအီကိးနၤလၢ ဟ့ၣ်ယၤတၢ်အခွဲးအယာ်, ဒ်သိးယကဘၣ်ဟံးန့ၢ်တၢ်ဆၢကတီၢ်လၢမုၢ်တဂီၤညါအံၤန့ၣ်လီၤ. စံးဘျုးဘၣ်စ့ၢ်ကီးကစၢ်အပှၤဂီၢ်မုၢ်ကိးဒံကိးနၤဒဲး, လၢ အိၣ်လၢထံလီၢ်ကီၢ်ပူၤထံဂုၤကီၢ်ဂၤ, လၢ ဘူၣ်သကိးဘါသကိးတၢ်လၢပှၤ, လၢ Zoom မ့ၢ်ဂ့ၤ, လၢ YouTube မ့ၢ်ဂ့ၤ, ဒီးအဝဲသ့ၣ်တဖၣ် ဟံးန့ၢ်တၢ်ဆၢကတီၢ်, ဒီးရ့တံၤရ့သကိးဒီးပှၤ, လၢတၢ်ဘူၣ်တၢ်ဘါကိးကတီၢ်ဒဲးအဃိ စံးဘျုးဘၣ်ဒိၣ်မးလီၤ. တကးဒံးဘၣ် ပှၤလၢအဟ့ၣ်မၤဘူၣ်တၢ်လၢကိးကပၤဒဲး, ဒီး ဖိဒိၣ်မုၣ်သ့ၣ်တဖၣ်လၢအဟ့ၣ်တၢ်လၢ ပကအိၣ်လီၤ line အဂီၢ်, အခဲအံၤတၢ်အိၣ်သးန့ၣ် 1 နၣ်ရံၣ်တုၤ 9 နၣ်ရံၣ်န့ၣ် ပ line တန့ၢ်ဘၣ်. မ့ၢ်န့ၣ် တဘျီတခီၣ် 9 နၣ်ရံၣ်ဘျဲၣ်လီၤမး line မ့ၢ်တဟဲထီၣ်အဘျီသ့ၣ်တဖၣ်စ့ၢ်ကီးအိၣ်လီၤ. အဝဲသ့ၣ်ဟ့ၣ်ထဲးဂံၢ်ထဲးဘါ ဒီးဂုာ်ကျဲးစၢး ဒီးမၤစၢၤပှၤ လၢတၢ်ဘူၣ်တၢ်ဘါအဃိ ပစံးဘျုးနၤဒိၣ်အါမး, စံးဘျုးအဝဲသ့ၣ်ဒိၣ်မးန့ၣ်လီၤ. တကးဒံးဘၣ်မုၢ်တဂီၤညါအံၤ တၢ်အိၣ်ဖှိၣ်သရၣ်သးစၢ်လၢပလီၢ်ဆ့ၣ်နီၤ သရၣ်ဒိၣ်လၢကဃ့ဘါထုကဖၣ်တၢ်မ့ၢ်ဂ့ၤ, ဖိဒိၣ်မုၣ်လၢဖီစဲးဖီခးမ့ၢ်လၢပှၤလၢမၤဟုမၤလၤ ဖီသ့ၣ်တဖၣ်လၢတၢ်အိၣ်ဖှိၣ် တၢ်ဘူၣ်တၢ်ဘါတဘျီဘၣ်တဘျီမ့ၢ်ဂ့ၤ, ဒီးပှၤလၢဟဲမၤရှဲမၤပျီ တၢ်ဘါယွၤကၠိ ဒီးမၤစၢၤတၢ်လၢကိးကပၤဒဲး ဒီးတၢ်အိၣ်ဖှိၣ်ဖိကိးဒံကိးနၤဒဲး စံးဒိၣ်ဒိၣ်စံးပြံသွါကိးဒံကိးနၤဒဲးတကးဒံးဘၣ်, တနီၤဟဲဟ့ၣ်တၢ်မၤဘူၣ်တုၤဒၣ်လဲာ်လၢ တၢ်အိၣ်ဖှိၣ်အပူၤအဃိ, စံးဘျုးဘၣ်သုကိးဒံကိးဂၤဒဲး, ဒီးဆၢဂ့ၤဆၢဝါဘၣ်သု, မ်ယွၤဆိၣ်ဂ့ၤသုထံထံတီတီ, တၢ်ဆိၣ်ဂ့ၤသ့ၣ်တဖၣ်ကလီၤဘၣ်သု မၤန့ၢ်အီၣ်ကဲပူၤဒုၣ်ပူၤဒါ, အုၣ်ကၢအုၣ်ခိၣ်, ထုးထီၣ်တၢၢ်ဒီးပိာ်ထီၣ်ပှီၤထီၣ်နၢၤဒုၣ်နၢၤဒါ, ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကဘၣ်ဆိၣ်ဂ့ၤကိးဂၤဒဲးန့ၣ်မ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. မုၢ်တဂီၤညါအံၤ ယဆၢဒ်ဖိဒိၣ်သရၣ်ဒၣ်ဖးထီၣ်ဝဲအသိး, လံာ်ခံမိၤၡ့ ဆၢဒိၣ် 14, 15, ဒီးယွၤစံးဘၣ်စီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤအံၣ်စရ့လးဖိ, ဒ်သိးအကလဲၤတၢ်ဆူညါတက့ၢ်. စံးဘျုးဘၣ်ကစၢ်ယွၤလၢပၢဘၣ်ဆှၢဘၣ်ပှၤ, တလါဘၣ်တလါ တနံၤဘၣ်တနံၤ တသီဘၣ်တသီ, တုၤလီၤလၢလါမၢ်ၡး 7 သီ, ပပူၤဖျဲးဒီးတၢ်အၢတၢ်သီ တၢ်တြီမၤတံာ်တာ်မံၤမံၤကလုာ်သ့ၣ်တဖၣ်, ဒီးကစၢ်ဆိၣ်ဂ့ၤတနံၤဘၣ်တနံၤန့ၣ် တလီၤတူာ်လီၤကာ်ဘၣ်. တၢ်အဃိပဝဲသ့ၣ်တဖၣ်ပကဘၣ်သ့ၣ်ညါက့ၤအဘျုးအဖှိၣ်, ဒီးမ်ပကစံးသကိးဒ်ပှၤကွဲးထါစံးထီၣ်ပတြၢၤတဂၤအသိး, ယကဟ့ၣ်ကၣ်ယွၤလၢအမၤဂ့ၤယၤတဂၤခဲလၢာ်အဃိန့ၣ် လၢမနုၤတမံၤလဲၣ်. ထါစံးထီၣ်ပတြၢၤ 116 ဆၢဖိ 12 န့ၣ်တက့ၢ်. ဒ်လံာ်စီဆှံပာ်ဖျါထီၣ် ဟီၣ်ခိၣ်တၢ်စံၣ်စိၤတဲစိၤ အတၢ်အုၣ်အသးအသိးန့ၣ်, ခါနၤ 1490 အပူၤန့ၣ် ပှၤအံၣ်စရ့လးဖိသ့ၣ်တဖၣ်ဘၣ်ဟးထီၣ်ဝဲလၢကီၢ်အဲၤကူပတူးအပူၤန့ၣ်လီၤ. လၢအနံၣ် 430 တီၢ်ပူၤန့ၣ် အဝဲသ့ၣ်တဖၣ် ဘၣ်ကဲကုၢ် ဘၣ်ဖံးတၢ်မၤတၢ်နးနးဖှီၣ်ဖှီၣ် ဖှီၣ်ဖှီၣ်ယာ်ယာ် ဒီးဖၤရိၤမၢအဝဲသ့ၣ်တဖၣ်တူၢ်တူၢ်တီၤတီၤ လီၤဘှံးလီၤတီၤဒိၣ်မးလီၤ. ဘၣ်ဆၣ်လၢတၢ်ဆိကမိၣ်ဘၣ်အပူၤ တၢ်တပာ်သူၣ်ပာ်သးဘၣ်အပူၤန့ၣ် မုၢ်တနၤန့ၣ် ဘၣ်အဝဲသ့ၣ်ဘၣ်ဟးထီၣ်ဝဲလၢ ဘၣ်ဟးထီၣ်ဝဲလီၤ. ဖဲအဟးထီၣ်န့ၣ် အဝဲသ့ၣ်တုၤကတုၤလၢ ပီၣ်လဲၣ်ဂီၢ်န့ၣ် ဖၤရိၤအသုးမုၢ်သံၣ်ဘိတဖၣ်လူၤပိာ်ထွဲအဝဲသ့ၣ်တဖၣ်အခံ ဒ်သိးအကမၤဒၢးအဝဲသ့ၣ်လီၤ. ဖဲန့ၣ်အခါ အံၣ်စရ့လးဖိသ့ၣ်တဖၣ် အိၣ်ဒီးတၢ်ဘၣ်ယိၣ်ဘၣ်ဘှီ တၢ်ဘၣ်တၢ်ပျံၤတၢ်ဖုး ဒိၣ်ဒိၣ်ကလဲာ်, လၢအမဲာ်ညါန့ၣ် အိၣ်ဒီးပီၣ်လဲၣ်ဂီၢ်, လၢအလီၢ်ခံအီၤန့ၣ် အိၣ်လၢဒုၣ်ဒါသ့ၣ်တဖၣ်ဟဲဘူၣ်ထီၣ်အဘူၣ်ထီၣ်, ပှၤဂၢၢ်မူသ့ၣ်တဖၣ်ပျံၤတၢ်, တုၤဒၣ်လဲာ်န့ၣ် အဝဲသ့ၣ်ပာ်အသးလၢ အဝဲသ့ၣ်ကက့ၤကဒါက့ၤဆူကီၢ်အဲၤကူပတူးလီၤ. ဒီးပာ်ဒ့ၣ်ပာ်ကမၣ် ကဒူးကဒ့ၣ်တၢ်, ဒီးထီဒါစီၤမိၤၡ့. ဖဲန့ၣ်အခါစီၤမိၤၡ့သူၣ်ကိၢ်သးဂီၤ, စီၤမိၤၡ့တၢ်ကီဘၣ်အသးဒီး အဝဲမၤဒ်လဲၣ်, အဝဲကိးထီၣ်ဝဲကစၢ်ယွၤလီၤ. ကစၢ်ယွၤစံးဆၢစီၤမိၤၡ့, နကိးထီၣ်ယၤဘၣ်မနုၤလဲၣ်. စံးဘၣ်ပှၤဂီၢ်မုၢ် ဒ်သိးကလဲၤတၢ်ဆူညါတက့ၢ်. တဘၣ်က့ၤဆူအလီၢ်ခံသ့ၣ် အဝဲသ့ၣ်အသးညါအီၤန့ၣ်, ပှၤကဟဲချုးန့ၢ်ပှၤလီၤ သုးဖိသ့ၣ်တဖၣ်. အဃိဂ့ၤဒၣ်တၢ်တက့ၢ်န့ၣ် ပကက့ၤဆူပလီၢ်ခံလီၤ. လၢတၢ်မဲာ်ညါလၢအမဲာ်ညါလၢပီၣ်လဲၣ်ဂီၤ ပကခီဒ်လဲၣ်. အဝဲသ့ၣ်ဘၣ်ယိၣ်ဘၣ်ဘီတၢ်ပျံၤတၢ်ဖုးတၢ် စီၤမိၤၡ့ဒ်ကစၢ်စံးဘၣ်အသိး, အဝဲတဲ, ကဲ ပကလဲၤတၢ်ဆူညါလီၤ. ဒီးပှၤဂီၢ်မုၢ်သ့ၣ်တဖၣ်န့ၣ် ဒိကနၣ်အကလုၢ်ကစီဒီး, ဒီးပီၣ်လဲၣ်ဂီၤလၢအကမ့ၢ်တၢ်ကီတၢ်ခဲတၢ်တံာ်တာ်လၢအဂီၢ်, လၢကစၢ်ယွၤအဘျုးအဖှိၣ်, ကစၢ်ယွၤတဲအသိးလီၤ. သ့ၣ်ဖးခံခီ, ဒီးကျဲဟဲအိၣ်ထီၣ်အသးတဘိ, ဒီးအဝဲသ့ၣ်ခီဂာ်ဘၣ်ဝဲ, ဂ့ၤဂ့ၤဘၣ်ဘၣ် ဒီးပှၤအံၣ်စရ့လးသုးဖိသ့ၣ်တဖၣ်န့ၣ် ဟဲဘူၣ်ထီၣ်ဘူၣ်ထီၣ် ဟဲတုၤလၢအဝဲသ့ၣ်အိၣ်သနာ်က့န့ၣ် မ့ၢ်လၢကစၢ်အဘျုးအဖှိၣ်လၢအဝဲသ့ၣ်ခီဂာ်ဝဲလီၤ. အဝဲန့ၣ်တၢ်ဆိကမိၣ်ဆှၢက့ၤယၤလၢယဆံးဆံးအခါ, ပဆံးအခါန့ၣ် ယဖံန့ၣ်ဝးသရၣ်ပာ် ကွၢ်တၢ်ဂီၤတၢ်ဖီၣ် ဒ်ရုပ်ရှင်မး, ဖဲန့ၣ်အခါန့ၣ် တၢ် movies မး ပမ့ၢ်တဲရုပ်ရှင်န့ၣ် ဒ်ဘၣ်သးအံၤ တၢ်ဘါတရၢအဝဲသ့ၣ်ပျၢ်ဝဲဘၣ်, ဒ် Ten Commandments, Ten Commandments န့ၣ် စီၤမိၤၡ့အဂ့ၢ် ခီဂာ်ပီၣ်လဲၣ်ဂီၤ ဘၣ်တူၢ်တၢ်နးတၢ်ဖှီၣ်လၢကီၢ်အဲၤကူပတူးအဂ့ၢ်သ့ၣ်တဖၣ် ဒီးဒ် Samson and Delilah ဒ်စီၤၡံၣ်ၡိၣ်, ဒီးဒ်စဒိၣ်ကမိရၤ, ဒီးဒ်မ့ၢ် စီၤဒၤဝံး David and Goliath ဒ်တၢ်မ့ၢ်မး, အဝဲသ့ၣ်ပဝဲပတနၢ်ပၢၢ်ကလၤဝါသနာ်က့န့ၣ် ပဖံဒီးပဝဲပဒီပုၢ်ဝဲၢ်ဖိသ့ၣ်တဖၣ် ပဟးပခိးပလဲၤကွၢ် ရုပ်ရှင်လၢမဟါမၠး ရုပ်ရှင် ပျီဒိၣ်မးလီၤ. ဖဲန့ၣ်ပထံၣ်ဘၣ် တၢ် ပကွၢ်ကွၢ်ကွၢ် ပထံၣ်ပလဲၤကွၢ် Ten Commandments န့ၣ် ရုပ်ရှင်အဝဲန့ၣ်န့ၣ် ဘၣ်ဃးလၢစီၤမိၤၡ့ ဘၣ် အဝဲ ပှၤအံၣ်စရ့လးဖိသ့ၣ်တဖၣ် ဘၣ်တူၢ်နးတူၢ်ဖှီၣ် ဘၣ်မၤတၢ်လၢဖၤရိၤအဂီၢ် အသုးမုၢ်သံၣ်ဘိသ့ၣ်တဖၣ်န့ၣ် လီၤပျံၤဒိၣ်မး, ဖှီၣ်ဂံၢ်တဂၤတဘိ မံ နမၤတၢ်မံတကဲ နသးပှၢ် နတၢ်ဘှံးနသး နမံဆ့ၣ်နီၤတန့ၢ်ဘၣ် အဝဲသ့ၣ်ဖျ့ဝဲ တီၢ်ဝဲတအိၣ်အသွံၣ်တဘၣ်ထီၣ် ပဝဲပကွၢ်ပသးကညီၤ တဘျီတခီၣ်ပဟီၣ်ဘၣ်ပသး ရုပ်ရှင်လီၤနီၤ ဘၣ်ဆၣ်သနာ်က့ထူန့ၢ်ပသး ဒီးအခဲအံၤယဖးဘၣ် အဝဲသ့ၣ်ကလဲၤ ဖဲန့ၣ်က ကြိုက်ကတဲ့ ယကြိုက်ကတဲ့တခါန့ၣ် မနုၤလဲၣ်ဆိုတော့ ပီၣ်လဲၣ်ဂီၤ ပီၣ်လဲၣ်လီၤပျၢ်န့ၣ် ဒါပေမဲ့ စီၤမိၤၡ့ဖီၣ်လီၤအနီၢ် တီၢ်ဝဲအခါန့ၣ် ပီၣ်လဲၣ်တဘီန့ၣ် ထံသ့ၣ်တဖၣ် တဘီသ့ၣ်ဖးအသး တဘီကျဲဟဲအိၣ်ထီၣ်ဒီး ပှၤဂီၢ်မုၢ်သ့ၣ်တဖၣ်လဲၤပသးခုအီၤ ပအိၣ်လၢတဖီလာ် ပကွၢ်ဒီး ပဒဲစုဒဲခီၣ် ပသူၣ်ခုသးခုလၢ ပှၤဂီၢ်မုၢ်သ့ၣ်တဖၣ်အဂီၢ်ဒိၣ်မးန့ၣ်လီၤ. ဒီးစီၤမိၤၡ့ဆှၢဝဲအပှၤဂီၢ်မုၢ်သ့ၣ်တဖၣ်ဒ်အံၤအဃိ, စံးဘျုးဘၣ်ကစၢ်ယွၤလၢ ဖးဘၣ်လံာ်စီဆှံ တုၤလၢ Sunday School သရၣ်မုၣ်တဲပျၢ်ပှၤ စီၤမိၤၡ့ဂ့ၤ စီၤဒၤဝံးဂ့ၤ, ပမဲာ်ချံညါပထံၣ်တဘျီဃီလီၤလၢရုပ်ရှင်ညါစ့ၢ် ပကွၢ်ဘၣ်ဘၣ်, တၢ်ဖှီၣ်တၢ်ယာ်အဝဲသ့ၣ်ဘၣ်တူၢ်ဝဲဒ်လဲၣ်, ဘၣ်ခီဂာ်ပီၣ်လဲၣ်ဒ်လဲၣ်, ဘၣ်လဲၤတၢ်လၢမဲာ်မုၢ်ခိၣ်ဒ်လဲၣ် စီၤပၤ ပအိၣ်ဒီး ပကွၢ်ပ စီၤပၤဖၤရိၤ စီၤပၤ ပကွၢ်ပမဲာ်တဘၣ်စ့ၢ်ကီး, ပတဲစီၤပၤတဂၤ အသီတုၤဒၣ်လဲာ် ပတဲပသးညါ ပမ့ၢ်ဖိသၣ်လီၤ. ဘၣ်ဆၣ်သနာ်က့ ပခံစားဘၣ်ဒ်န့ၣ် ဆၢကတီၢ်ခဲအံၤစ့ၢ်ကီး ပလီၤဂာ်ဒ်ပှၤအံၣ်စရ့လးဖိသ့ၣ်တဖၣ်လၢ အအိၣ်လၢပီၣ်လဲၣ်ကၢၢ်ခိၣ်န့ၣ်လီၤ. လၢပလီၢ်ခံအနံၣ် ပမ့ၢ်ကွၢ်က့ၤ 2020 နံၣ် ဒီးပဘၣ်ကိၢ်ဘၣ်ဂီၤ ဘၣ်ကိၢ်ဘၣ်ဂီၤလၢ COVID-19 တဘျီတသီဘၣ်တသီ တၢ်ဖံးတၢ်မၤသ့ၣ်တဖၣ် ပဘၣ်ထီ mask ပဘၣ်ထီ မျက်နှာဖုံး ပဘၣ်အိၣ်လၢပနပ့ၢ်အကွၢ် ပဘၣ်သ့စု ပဘၣ်အိၣ်ပမ့ၢ်လဲၤတၢ်လီၢ်တတီၤ ပမ့ၢ်လဲၤကွံာ်လဲၤသီ ပပျံၤတၢ်လၢတၢ်ဖိဃာ်ဝဲန့ၣ်အဂီၢ် တုၤလီၤလၢနံၣ်ထီၣ်သီခဲအံၤ 2021 နံၣ်ဒီး ပကွၢ်ဆၢၣ်မဲာ်ကဒီးတၢ်ကီတၢ်ခဲတခါလၢထံဂုၤကီၢ်သဲး ပဒိၣ်ပပှၢ်သ့ၣ်တဖၣ် တဘၣ်လီၢ်ဘၣ်စး တၢ်ပလီၤဂာ်ဒ် တၢ်န့ၣ် လီၤဂာ်ဒ်အံၤပှၤအံၣ်စရ့လးဖိသ့ၣ်တဖၣ် လၢအမဲာ်ညါအိၣ်လၢပီၣ်လဲၣ်ဂီၤ လၢအလီၢ်ခံအီၤန့ၣ် သုးမုၢ်သံၣ်ဘိသ့ၣ်တဖၣ် ဘၣ်ယိၣ်ဘၣ်ဘီတၢ် ဘၣ်ဆၣ်သနာ်က့တၢ်နာ်အိၣ်တမံၤ ပကဘၣ်သဂၢၢ်ဒ်လဲၣ်. ပတသ့ၣ်ညါဆိဘၣ်ဘၣ် ပကလဲၤဆူမဲာ်ညါပကျဲသ့ၣ်တဖၣ် ဘၣ်ဆၣ်သနာ်က့ကစၢ်ယွၤန့ၣ် ဟံးစုနဲၣ်ပှၤ တဲဒၣ်ပှၤလၢ လဲၤဆူညါလီၤ, ပကဘၣ်လဲၤဒၣ်ဆူညါလီၤ. ဒီးအဝဲသ့ၣ်တဖၣ် ဒ်သိးမိၤၡ့တဲဝဲလဲၤဆူညါ ဒီးအဝဲသ့ၣ်လဲၤဝဲအသိး ဒိကနၣ်ဝဲ လၢတၢ်ကဒူးကဒ့ၣ်တၢ်ကအူကစွါအပူၤ, ဘၣ်ဆၣ်သနာ်က့န့ၣ် မ့ၢ်လၢကစၢ်အဘျုးအဖှိၣ် ဒီးအဝဲသ့ၣ်လဲၤဝဲဆူညါ ဒီးအဝဲသ့ၣ်ပူၤဖျဲးဒီးဒုၣ်ဒါအစုပူၤန့ၣ်လီၤ. ဒ်န့ၣ်အသိးပဝဲကိးဂၤဒဲးစ့ၢ်ကီး ပကလဲၤဆူညါအဂီၢ်န့ၣ် လိၣ်တၢ်ဂံၢ်တၢ်ဘါလၢကစၢ်ကဆှၢပှၤ, ဒီးပဝဲပနီၢ်ကစၢ်ဒၣ်ပဘၣ်ဟံးန့ၢ်သကိးတၢ်ဂံၢ်တၢ်ဘါ လၢလံာ်မဲာ်ဖျၢၣ်အဖိဖဲန့ၣ် ပထံၣ်ဘၣ်လဲၤဒီးဆူညါ, လံာ်မဲာ်ဖျၢၣ်ဖိခံဖျၢၣ်ဖိန့ၣ် ပကဟံးန့ၢ်သကိးပတၢ်ဂံၢ်တၢ်ဘါန့ၣ်တက့ၢ်. တၢ်နီၤဖးန့ၣ် ပမၤအိၣ်သၢတီၤလီၤ. တၢတတီၤန့ၣ် လဲၤတၢ်ဒီးကစၢ်ယွၤ, လဲၤတၢ်ဒီးကစၢ်ယွၤ, လၢခံတခါတဖျၢၣ်န့ၣ် ဆူညါ, ဆူညါလၢတၢ်အိၣ်မူအသီ, ပဘၣ်လဲၤဆူညါလၢတၢ်အိၣ်မူအသီ, ပဘၣ်လဲၤဆူညါလၢတၢ်စူၢ်တၢ်နာ်, ပဘၣ်လဲၤဆူညါလၢတၢ်ဒိကနၣ်, လၢခံကတၢၢ်တဘီန့ၣ်မ့ၢ်ဒၣ် ပဘၣ်လဲၤဆူညါလၢတၢ်အိၣ်မူအသီ ဒီးတၢ်ထုကဖၣ်န့ၣ်လီၤ. ဒ်တၢ်နၢ်ပှၤတၢအသိးလဲၤ, ပဘၣ်လဲၤဒီးကစၢ်ယွၤလီၤ. လၢပသးသမူအတၢ်လဲၤအပူၤန့ၣ် မ်ပကလဲၤသကိးဒီးကစၢ်ယွၤတက့ၢ်. ပှၤအံၣ်စရ့လးဖိသ့ၣ်တဖၣ်လဲၤဃုာ်ဒီးယွၤ, ဒီးလဲၤဃုာ်ဒီးအီၤ, ဒီးကစၢ်စ့ၢ်ကီးလဲၤဃုာ်ဒီးအဝဲသ့ၣ်ကဒဲကဒဲအဃိန့ၣ်, လၢမုၢ်ဆါခီန့ၣ်လၢတၢ်အၢၣ်ထူၣ်, လၢမုၢ်နၤခီန့ၣ် မ့ၣ်အူထူၣ်, အဝဲသ့ၣ်လဲၤဘၣ်ဝဲလၢကစၢ်အတၢ်အံးတၢ်ကွၢ်အဖီလာ်န့ၣ်လီၤ. လၢနံၣ်ပူၤအံၤန့ၣ် ပမ့ၢ်လဲၤတၢ်ဒီးယွၤန့ၣ် အတၢ်ကပီၤကဆှၢပှၤ ဒီးကဃုကယာ်ပှၤ, ပနၢ်ဟူဘၣ်တၢ်သီၣ်တၢ်သဲ, ပနၢ်ဟူဘၣ်တၢ်ဘၣ်ယိၣ်ဘၣ်ဘီ, တနံၤအံၤမတၤကဟဲ, UN ကဟဲလီၤ, ကဲပှ့ၤတံၢ်ဃာ်တၢ်အီၣ်တၢ်အီအသီ 10, တနွံ တၢ်ကစီၣ်သ့ၣ်တဖၣ် တကးပနၢ်ဟူဘၣ်လၢ ဖိသၣ်သ့ၣ်တဖၣ်တဲဟါလၢန့ၣ် ဝ့ၢ်တကူၣ်န့ၣ် ဒ်န့ၣ်ဒ်န့ၣ်, လၢမါဒလ့န့ၣ်ဒ်န့ၣ်, နေပြည်တော်န့ၣ်ဒ်န့ၣ်, ပဘၣ်ယိၣ်ဘၣ်ဘီတၢ် ဒီးပသူၣ်ပျံၤသးဖျံးဒီး ဘၣ်ဆၣ်သနာ်က့ ကစၢ်တဲပှၤလဲၤဆူညါ, အဝဲကပိာ်အခံဒ်အံၣ်စရ့လးဖိသ့ၣ်တဖၣ်လဲၤတၢ် ကစၢ်ပိာ်အခံဒီးဆိၣ်ဂ့ၤအသိးန့ၣ်လီၤ. လၢခံန့ၣ် ပသးန့ၣ် ဖဲအံၣ်စရ့လးသ့ၣ်တဖၣ် အိၣ်လၢဒုၣ်ဒါဒီး ပီၣ်လဲၣ်အဘၢၣ်စၢၤန့ၣ် ကစၢ်ယွၤတမၢအလဲၤဆူတၢ်ကပိာ်ကပၤဘၣ်, စုစ့ၣ်လၢတဘၣ်လၢၤဘၣ်, စုထွဲလၢတဘၣ်လဲၤဘၣ်. ကစၢ်ယွၤတမၢစ့ၢ်ကီး လဲၤဆူက့ၤဆူအဂုာ်က့ၤဆူအလီၢ်ခံစ့ၢ်ကီးဘၣ်. မ့မ့ၢ်တခီ ကစၢ်ယွၤမၢဒၣ်အလဲၤဆူတၢ်မဲာ်ညါန့ၣ်လီၤ. အဝဲသ့ၣ်မၤဝဲဒ်ကစၢ်ယွၤအတၢ်အသိးအဃိ ပူၤဖျဲးကွံာ်လၢတၢ်ဘၣ်ဒိဘၣ်ထံး, တၢ်ဘၣ်ယိၣ်ဘၣ်ဘီ, တၢ်လီၤပျံၤလီၤဖုး လၢတၢ်အၢတၢ်သီအစုပူၤန့ၣ်လီၤ. ဒ်ပတၢ်ဂ့ၢ်တဲဘၣ်ပှၤအသိး, ပဘၣ်လဲၤဒီးယွၤလီၤ. ပမ့ၢ်လဲၤဒီးယွၤအဃိသတးဒီး ပကအိၣ်ဒီးသးအသဟီၣ်အဆူၣ်, ဒီးအဂၢၢ်အကျၢၤထီဘိလၢ ပတၢ်အိၣ်မူအအိၣ်ဂဲၤအပူၤန့ၣ်လီၤ. လံာ်စီဆှံတတီၤဖဲကတိၤဒိအဆၢဒိၣ် 4, 12 တဲဝဲဒ်လဲၣ်, တုၤနလဲၤတၢ်ဒီး နထွဲတၢ်တအံးဘၣ်, ဒီးတုၤနဃ့ၢ်တၢ်ဒီး နခီၣ်တဘၣ်တိၢ်ဘၣ်. ယဲၢ်မိၤၡ့အဆၢဒိၣ် 31 အဆၢဖိ 6, ပာ်ဆူၣ်နသးဒီးတံၤသကိးတက့ၢ်. ဘၣ်ယိၣ်တၢ်တဂ့ၤ ဒီးပျံၤအီၤတဂ့ၤ. အဂ့ၢ်ဒ်အံၤ, ယွၤနကစၢ်မ့ၢ်ပှၤလၢအလဲၤတၢ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ဖဲဒံးထါစံးထီၣ်ပတြၢၤ 71 အဆၢဖိ 16 တဲဒ်လဲၣ်, ယကလဲၤတၢ်လၢကစၢ်ယွၤအဂံၢ်ဘါလီၤ. လၢနံၣ်သီအံၤအပူၤ တၢ်ဂံၢ်တၢ်ဘါသ့ၣ်တဖၣ်ဟဲလၢယွၤအအိၣ်, လၢယွၤဟ့ၣ်ပှၤထီဘိ, ပမ့ၢ်လဲၤတၢ်လၢအီၤဒီး ပကန့ၢ်ဘၣ်တၢ်သူၣ်ခုသးခု, တၢ်သူၣ်မံသးမုာ်အလၢအပှဲၤထီဘိလၢပသးသမူအပူၤန့ၣ်လီၤ. တၢ်နီၤဖးခံ, ဆူညါ, ဆူညါလၢတၢ်အိၣ်မူအသီ လၢပတၢ်လဲၤဆူညါလၢတၢ်အိၣ်မူအသီအဂီၢ်န့ၣ်, ပအိၣ်ဒီးတၢ်ဂ့ၢ်အိၣ်သၢမံၤလီၤ. လၢတၢတခါန့ၣ်မ့ၢ်မနုၤလဲၣ်, လဲၤဆူညါလၢတၢ်အိၣ်မူအသီဒီးတၢ်စူၢ်တၢ်နာ်. လၢခံတမံၤန့ၣ် လဲၤဆူညါလၢတၢ်အိၣ်မူအသီဒီးတၢ်ဒိကနၣ်. လၢခံတခါန့ၣ်မ့ၢ် လဲၤဆူညါလၢတၢ်အိၣ်မူအသီဒီးတၢ်ထုကဖၣ်န့ၣ်လီၤ. ဧ့ၤဘြံၤအဆၢဒိၣ် 11 အဆၢဖိ 1 တဲဒ်လဲၣ်, ဒီးတၢ်စူၢ်တၢ်နာ်မ့ၢ်တၢ်မုၢ်လၢ်န့ၣ် အတၢ်သန့ၤပသး, ဒီးတၢ်လၢပကထံၣ်ဘၣ်တဖၣ် အတၢ်သ့ၣ်ညါလီၤ. ပှၤကူၣ်ဘၣ်ကူၣ်သ့တဂၤစံးဝဲဒ်လဲၣ်, ခါဆူညါကဟံးဃာ်တၢ်လၢပဂီၢ်မနုၤလဲၣ်န့ၣ် ပတသ့ၣ်ညါဘၣ်. တၢ်မနုၤမနုၤကကဲမနုၤမလဲၣ်န့ၣ် ပတသ့ၣ်ညါဘၣ်. ဘၣ်ဆၣ်သနာ်က့ ပသ့ၣ်ညါပှၤတဂၤလၢ အဟံးဃာ်ပှၤဒီးနဲၣ်ပှၤဆူညါန့ၣ်လီၤ. ပကလဲၤတၢ်ဆူညါန့ၣ်လီၤ. ပမ့ၢ်အိၣ်ဒီးတၢ်နာ်အဂၢၢ်အကျၢၤလၢကစၢ်အပူၤ, ပမ့ၢ်မၤဒ်လံာ်စီဆှံတဲပှၤအသိးန့ၣ်, ပကလဲၤခီဘၣ် နံၣ်နံၣ်ဂ့ၤဂ့ၤဘၣ်ဘၣ် ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ဒီးမုာ်မုာ်ခုၣ်ခုၣ်န့ၣ်လီၤ. အဃိမ်ပလဲၤသကိးဆူညါ လၢတၢ်အိၣ်မူအသိးအိၣ်ဒီးတၢ်စူၢ်တၢ်နာ် တၢ်နာ်ယွၤလၢလၢပှဲၤပှဲၤန့ၣ်တက့ၢ်. ယအဲၣ်ဒိးတဲဘၣ်ဃးဒီးယမိၢ်ကၠံယမံၤပှၢ်, အပၢ်အံၤန့ၣ်မ့ၢ်တၢ်အိၣ်ဖှိၣ်သရၣ်လၢဒီသူလုၢ်, အမိၢ်ကၠံစ့ၢ်ကီး အဝဲဒၣ်ဖျိထီၣ်လံာ်စီဆှံကၠိ မၤစၢၤဝဲ ဖဲအနီၢ်ဆံးအခါန့ၣ် အဝဲန့ၣ်တမ့ၢ်ပှၤစူၢ်က့ၤနာ်က့ၤကစၢ်ယွၤဘၣ်. မ့ၢ်ဒၣ်ပှၤအီၣ်ဘှးလီၤ. အပၢ်န့ၣ် လဲၤပိုင်ရှင်ဒီး အဝဲသ့ၣ် အအိၣ်ဒီးစရီငါသ့ၣ်တဖၣ်, ဒီးအတံၤသကိးသ့ၣ်တဖၣ် အိၣ်ဒီးအဒီပုၢ်ဝဲၢ်တမုၢ်တခွါသ့ၣ်တဖၣ် ပှဲၤဒီးဆံးလီၤ. တနံၤန့ၣ် လံာ်စီဆှံကၠိ campaign ဖဲန့ၣ်အပၢ်အံၤပာ်စ့ၢ်ကီးလီၤ. အဝဲသ့ၣ်လဲၤဒီး လဲၤမၤတၢ်သးခုကစီၣ် ဒီးတဲလိနဲၣ်ယုာ်လံာ်စီဆှံ တၢ်သူၣ်ဝံၣ်သးဆၢ မၤဝဲ concert ဒီးအမိၢ်ကၠံအီၤန့ၣ် အဖဲန့ၣ်အခါန့ၣ် အဝဲအိၣ်ဒၣ်ဆံးဆံးဖိဒံးလီၤ. ဒိၣ်ထီၣ်သီဖိဒံးလီၤ. အဝဲအဃိန့ၣ် အဲၣ်ဒိးလဲၤကွၢ်ဝဲ, ဒီးဃ့အခွဲး, အမိၢ်တဲလဲၤအ့ ဖိသဒါနမ့ၢ်အဲၣ်ဒိးလဲၤလဲၤ, အဝဲလဲၤကွၢ်, လဲၤကွၢ်ဝဲဒီးဖဲန့ၣ် တဘျီသယုၢ်ပာ်အံၤလီၤ. သရၣ်ဖိသ့ၣ်တဖၣ် ထဲးဂံၢ်ထဲးဘါတၢ်သးစၢ်စိၤဒီး တဲတဲကၠွကၠွတဘျီ တၢ်သူၣ်ဝံၣ်သးဆၢ, ဒီးပျးဝဲ concert ဘၣ်ဃးဒီးကစၢ်ခရံာ်အသးသမူအဂ့ၢ်အခါန့ၣ် အမိၢ်ယီၤကွၢ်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 လၢခံ, ဖဲအဝဲသ့ၣ်သးဝံၣ်တၢ်သးဝံၣ်ဖဲ ထါသးဝံၣ်နီၣ်ဂံၢ် 326, ယ့ၣ်ၡူးမ့ၢ်ပှၤကွၢ်သိ, ကနၣ်ဝဲတၢ်သးဝံၣ်, အဝဲစိတ်ဝင်စား အဖျၢၣ်သ့ၣ်တဖၣ်, ယ့ၣ်ၡူးပှၤကွၢ်သိဂ့ၤ, ထွါမဲာ်ထံမဲာ်နိ, ဟံၣ်ပှၢ်လၢအစုဒီးပျံၤအလီၢ်တအိၣ်, မ်ပယီၤအခီၣ်လီၢ် ဖဲအဆှၢပှၤန့ၣ် ဆူတၢ်လီၢ်သယုၢ်ဒီး ဆူတၢ်လီၢ်လါဟ့. တဘျီအဝဲတွေးထီၣ်ဒၣ်, ပဝဲပမိၢ်ပပၢ်တကဒီး အဝဲသ့ၣ်အီၣ်ဘှးစ့ၢ်ကီး အဝဲသ့ၣ်ဘၣ် အီၣ်ဘှးန့ၣ် ပှၤမံတစိၤန့ၣ် အီၣ်ဘှးန့ၣ် တအောင်မြင်ဝဲဒ်န့ၣ်စ့ၢ်မ့ၢ်, အတၢ်သိၣ်တၢ်သီန့ၣ် ကဘၣ်ကၤစီဃံ ကဘၣ်မနုၤမနုၤအတၢ်ရၢအိၣ်တၢ်သိၣ်တၢ် အဝဲသ့ၣ်သ့ၣ်ကၠဲးဝဲ ဒ်မ့ၢ်ပှၤသးစၢ်တဂၤအသိးမး တၢ်လၢပှၤသးစၢ်သရၣ်တရၢန့ၣ် လက်တွေ့သမား လက်တွေ့မှာ အဝဲသ့ၣ်ယုံဒ်န့ၣ်စ့ၢ်မ့ၢ်မး, န့ၣ် လၢခံတခါဆၢန့ၣ် ယ့ၣ်ၡူးပှၤကွၢ်သိဂ့ၤ, လၢကလုာ်မုၢ်မး ကိးအသိအမံၤဒီး မၤပသးခုမး မ့ၢ်သိၣ်ဃီၣ်အသိဒီး မၤဝဲလၢတၢ်အဲၣ်, ထဲယ့ၣ်ၡူးကဆှၢပှၤ မ့ၢ်အတၢ်ဒၣ်ဝဲ. ဖဲန့ၣ်နၢ်ဟူဝဲ ယ့ၣ်ၡူး, ယ့ၣ်ၡူးန့ၣ်မတၤလဲၣ်. တဘျီဖဲန့ၣ် တဘျီသရၣ်သ့ၣ်တဖၣ် အဝဲသ့ၣ်ပျးဝဲ ဒ်ကစၢ်ယ့ၣ်ၡူးခရံာ်အသးသမူအဂ့ၢ်မး, တဘျီတဘၣ်ပျၢ်ထီလၢထူၣ်စုညါလိၤ, အုၣ်က့ၤခီၣ်က့ၤပှၤဒ်န့ၣ်ဒ်န့ၣ်, တဘျီအဝဲစိတ်ဝင်စားကွၢ်ဝဲတဘျီဟီလၢခံ တၢ်သးဝံၣ်တဆၢဟဲထီၣ်တဘျီအသးဘၣ်ဒိဘၣ်ထံး, ဒီးလၢခံန့ၣ် ယ့ၣ်ၡူးပှၤကွၢ်သိဂ့ၤ မ့ၢ်ကဃုကယာ် လၢတၢ်အၢတၢ်သီန့ၣ် အုၣ်က့ၤခီၣ်က့ၤပှၤ, လၢတၢ်သံအံၤကဒုပူၤ လၢတၢ်ခံးအကျါ ပျံၤပဝဲတသ့ဘၣ် ဒီးကမၤနၢၤတၢ်. တုၤအဝဲနၢ်ဟူဝဲတဘျီဃီန့ၣ် အုၣ်က့ၤခီၣ်က့ၤပှၤလၢတၢ်ဒဲးဘးတဘျီ အဝဲအသးဘၣ်ဒိဝဲဟီၣ် ဟီၣ်ဟီၣ်ဟီၣ်ဒီး အဝဲလၢခံဟဲက့ၤတုၤလၢဟံၣ်တဘျီ အဝဲတဲမိၢ်ဒ်လဲၣ်, မိၢ်, ခဲပှၤကဒိးဘျၢထံလီၤနီၤ, ယအဲၣ်ဒိးဒိးဘျၢထံတဲဒၣ်. အမိၢ်တဲဟဲ, ပဝဲန့ၣ်ပတၢ်စူၢ်တၢ်နာ်တမ့ၢ်ဒ်န့ၣ်ဘၣ်. ပတၢ်န့ၣ် ပအီၣ်ပၢန့ၣ်ပအီၣ်ဘှးဘၣ်, တၢ်န့ၣ်အဃိခရံာ်ဖိန့ၣ် အတၢ်စူၢ်တၢ်နာ်တလီၤဂာ်ဒ်ပှၤဘၣ်. ဟ့ၣ်မိၢ်ဒီး ယနီၢ်ကစၢ်ဒၣ်ဝဲ, ယကဒိးဘျၢထံလီၤဒီး နမ့ၢ်တဒုးအိၣ်ယၤလၢဟံၣ် နမ့ၢ်နီၣ်ဟးယၤဒီး ယကဟးလီၤ. ဘၣ်ဆၣ်သနာ်က့န့ၣ် ပှၤမ့ၢ်ဒိးဘျၢထံန့ၣ် ယကဒိးဘျၢလီၤ. အဝဲတဲ တဘျီလၢတၢ် အဝဲန့ၣ် တဘီစိၤတဘီလီၤ, ကမၤစိၤကမၤလီၤဒ်န့ၣ်စ့ၢ်မ့ၢ်, အမိၢ်တဲဖိသဒါအိၣ်ဒၣ်အကျိာ်, အမိၢ်ကတဲပျးနၤ ဟဲတန့ၢ်ဘၣ် အဝဲကဒိးဘျၢထံလီၤ. အက့ပှၤဒိးဘျၢထံအခါန့ၣ် အဝဲလဲၤဒိးဘျၢထံ, လဲၤဒိးဘျၢထံဝဲ အမိၢ်ပၢ်မၤတဘၣ်အိၣ် အပၢ်အီၤအဲၣ်အီၤ အဝဲဖိသဒါစ့ၢ်ကီးအဲၣ်ဘၣ်ဝဲအံၤလီၤ. မၤတဘၣ်စ့ၢ်ကီး, သနာ်က့န့ၣ် အဝဲမ့ၢ်အိၣ် အဝဲဘါထုကဖၣ်တၢ်, သရၣ်ရဲဟ့ၣ်လံာ်စီဆှံဝ့ၢ်စၢ်ဖိရဲအိၣ်ဘၣ် လံာ်စီဆှံဆံးဆံးဖိ, လၢပစံးခါစ့ၢ် လံာ်စီဆှံဖိရဲဆံးဆံးဖိရဲအ့ၣ်ဟ့ၣ်ပှၤ အဝဲဖးထံၣ်ဝဲဒီးအဝဲဖး ပှၤဟ့ၣ်အီၤဒီးအဝဲဖးထံၣ်ဝဲ, ဘၣ်ဃးဒီး ကစၢ်ယ့ၣ်ၡူးခရံာ်အဂ့ၢ် လံာ်စီဆှံအဂ့ၢ်စ့ၢ် အဝဲသးခုဝဲဖး, လၢခံ အတၢ်အိၣ်မူအသကဲးပဝးန့ၣ် ထုးန့ၢ်အပၢ်အသး, အပၢ်န့ၣ် အခိၣ်ကိၢ်ထဲလဲၣ်ထဲလဲၣ်သနာ်က့န့ၣ် အဝဲဒိးဘျၢထံ, တုၤမ့ၢ်အပၢ်ဒိးဘျၢထံဒီးအမိၢ်လၢ ဒိးဘျၢထံအီၤလီၤ. စူၢ်က့ၤနာ်က့ၤကစၢ်, ဒီပုၢ်ဝဲၢ်သ့ၣ်တဖၣ်ခဲလၢာ် အဘူးအတံၢ်အဆွေမျိုးခဲလၢာ်န့ၣ် တအီၣ်ဘၣ်လၢၤဘၣ်, ကဲထီၣ်ပှၤခရံာ်ဖိကိးဒံကွၢ်န့ၣ် ဒိးစူၢ်ဒိးဘျၢအသးကိးဒံကွၢ်န့ၣ် ကထီဘၣ်တဆီ တဘျီတခီၣ်အပၢ်အံၤတဲကလီကလး, ဟဲ နမိၢ်ကံန့ၣ်မ့ၢ် ဖဲယလဲၤလၢအဝဲသ့ၣ်ခနၣ်အိၣ်ဆၢကတီၢ်န့ၣ် အဝဲ ဆၣ်ကွၢ်ယၤလၢကလၤဂၤအလီၢ်ခံတဲ, ဆၣ်ကွၢ်ယၤအလီၢ်ခံ, အဝဲထံၣ်ယၤဒီး အဝဲန့ၣ် ဟဲဆၣ်ကွၢ်ယၤဒ်န့ၣ်ဒီး တဲဝဲ ပဘၣ်နံၤအီၤ, ပသံကွၢ်အမိၢ်အံၤမ့ၢ်ဧါ, ကမ့ၢ်ဆူလဲၣ်ဒီး အိၣ်ဒၣ်ယလဲၤကွၢ်အဝဲသ့ၣ် ပျၢ် concert မ့ၢ် တၢ်ဒိတၢ်တဲာ်လၢကစၢ်ယ့ၣ်ၡူးခရံာ် ယတထံၣ်ဘၣ်ဂ့ၤဂ့ၤအဃိ ယလဲၤသုးဘူးက့ၤသးလၢ ကလၤဂၤအကပၤဘီ, တမံၤဂ့ၤတမံၤဂ့ၤဘၣ်, အတၢ်စူၢ်တၢ်နာ်န့ၣ် တဘျီဂၢၢ်ကျၢၤတုၤဒၣ်လဲာ်န့ၣ် ဘါထုကဖၣ်ဆူၣ်, ဘါထုကဖၣ်ဆူၣ်အီၤ, ဂီၤခီ 6 နၣ်ရံၣ်စ့ၢ် ပပၢၢ်လီၤတဘျီ, ပဝဲပလဲၤကၠိ မနုၤမတၤဖိဒံဖိသၣ်သ့ၣ်တဖၣ် 7 နၣ်ရံၣ်စ့ၢ် ကဘၣ်လဲၤကၠိ ကတဲာ်ကတီၤ အဝဲကိးဟဲဝဲဟဲမး, ဟဲကၢ်ဟဲဘါယွၤ, ပဘၣ်ပလဲၤဘါယွၤ, တုၤ 10 နၣ်ရံၣ် အဖိအလံၤသ့ၣ်တဖၣ်ဟဲက့ၤမ့ၢ်ဂ့ၤ, ပှၤအိၣ်အိၣ်သလးလီၤ အဝဲ ဘၣ်ကဒီးတၢ်တခါလီၤ 12 နၣ်ရံၣ်, မုၢ်ထူၣ်တၢ်, လၢခံ ဟါခီ ပကမံခါန့ၣ် ကိးဖှိၣ်ပှၤ, ဘါထုကဖၣ်တၢ် အဝဲဘါထုကဖၣ်တၢ်လၢမုၢ်တမၤလီၤ. အဝဲန့ၢ်ဘၣ်ဝဲကစၢ်ခရံာ် အတၢ်စူၢ်တၢ်နာ်န့ၣ်ဂၢၢ်ကျၢၤ, တုၤဒၣ်လဲာ်ပကလဲၤတၢ်မၤလီၤ အမိၢ်အံၤကလဲၤတၢ်မၤ ခီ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  ကိးဘၣ်, မိၢ်အံၤမနုၤလဲၣ် ဆ့ၣ်နီၤ ပကဘါတၢ် ဝဲဘါတၢ်, ပကလဲၤထွါလီၤတၢ်, တၢ်ဒ့စၢၣ် မ့ၢ်ဘူးဘူးမ့ၢ်ယံာ်ယံာ် ဟဲအီၤ ကဘါတၢ်လီၤ. န့ၢ်ဘၣ်တၢ်ဖံးတၢ်မၤအသိး ဟဲအီၤ ပကဘါတၢ်လီၤ. ဘါတၢ်, မ့ၢ်အိၣ်ဆူၣ်ဆါန့ၣ် ပကအိၣ်ကသံၣ်ဖီၣ်အခါ ပဖီၣ်လီၤနီတၢ်, အမိၢ်အံၤဘါန့ၢ်ပှၤတၢ် ဝဲလၢခံ ပသ့ၣ်ညါလၢကစၢ်ယွၤအဘျုးအဖှိၣ်, ဘါန့ၢ်ပှၤတၢ်, ပဘါတၢ်, အဝဲတၢ်စူၢ်တၢ်နာ်န့ၣ် သူၣ်လီၤသးတုၤခဲကနံၣ်အံၤ လၢပသးပူၤပသးပ့ၤနီၣ်အီၤတသ့ဘၣ်န့ၣ်လီၤ. လၢခံတခါန့ၣ်, လဲၤဆူညါလၢတၢ်အိၣ်မူအသီဒီးတၢ်ဒိကနၣ်, တၢ်ကတိၤဒိ 1 အဆၢဖိ 33, မ့မ့ၢ်ပှၤလၢအဒိကနၣ်ယကလုၢ်န့ၣ် ကအိၣ်မံသူၣ်မံသး, ဒီးကပူၤဖျဲးဒီးတၢ်အၢတၢ်သီအတၢ်ပျံၤန့ၣ်လီၤ. 1 ၡမူၤအ့လး အဆၢဒိၣ် 10 အဆၢဖိ 22 န့ၣ်, ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်တၢ်လုၢ် လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖါအသိတက့ၢ်လီၤ. ဖဲယိၤၡူ 1:8 န့ၣ်, လံာ်စီဆှံအတၢ်ကတိၤတဘီစံးဝဲဒ်လဲၣ်, ပမ့ၢ်တိၢ်န့ၢ်ဆိကမိၣ်ယွၤအတၢ်မၤလိာ်လၢမုၢ်ဆါဆဲးလၢမုၢ်နၤဒီး, ယွၤကဒုးဘီၣ်ထီၣ်ညီထီၣ်ပကျဲလီၤ. စီၤယိၤၡူဒိကနၣ်ကစၢ်အကလုၢ်, တပျံၤတၢ်ဘၣ်. ပာ်ဆူၣ်အသးဒီးသ့ၣ်ညါလီၤတံၢ်လီၤဆဲးလၢ ယွၤအိၣ်ဒီးအီၤဖဲအလဲၤတပူၤလၢ်လၢ်အဃိ, အဝဲမၤနၢၤတၢ် အဝဲမၤနၢၤတၢ်ထီဘိန့ၣ်လီၤ. ပှၤအံၣ်စရ့လးဖိသ့ၣ်တဖၣ်ဟးထီၣ်လၢအဲၤကူပတူးန့ၣ်, အဝဲသ့ၣ်မ့ၢ်ဒၣ်ပှၤတဖုလၢအနၢ်ဟူဒီးသ့ၣ်ညါကစၢ်ယွၤ, ဘၣ်ဆၣ်သနာ်က့န့ၣ် တရ့ဘၣ်လၢကစၢ်ဘူးဘူးတံၢ်တံၢ်ဘၣ်. ပဝဲပစံးဘျုးကစၢ်ယွၤလၢပအိၣ်ဒီးအကလုၢ်ကထါအလၢပှဲၤ တၢ်အဃိပဘၣ်စူၢ်နာ်ကစၢ်ယွၤ, ပမ့ၢ်တစူၢ်တနာ်ဘၣ်ကစၢ်ယွၤဒီး ပတမၤန့ၢ်တၢ်ဘျုးတၢ်ဖှိၣ်ဘၣ်. ပမ့ၢ်စူၢ်နာ်ကစၢ်ယွၤဒီး ပကန့ၢ်ဘၣ်တၢ်ဆိၣ်ဂ့ၤ တၢ်ဘျုးတၢ်ဖှိၣ်. အဃိဖဲပလဲၤဃီၤဆူညါဒီးတၢ်အိၣ်မူအသီန့ၣ် ပဘၣ်အိၣ်ဒီးတၢ်ဒိကနၣ်, ပကမ့ၢ်ပှၤမၤန့ၢ်တၢ်သူၣ်မံသးမုာ် ပူၤဖျဲးဒီးတၢ်အၢတၢ်သီတၢ်ဘျုးတၢ်ဖှိၣ်, ဒီးပကန့ၢ်ဘၣ်တၢ်ဆိၣ်ဂ့ၤန့ၣ်လီၤ. လၢခံ တၢ်နီၤဖးတခါန့ၣ်, လဲၤဆူညါလၢတၢ်အိၣ်မူအသီဒီးတၢ်ထုကဖၣ်. ထါစံးထီၣ်ပတြၢၤ 66:20 တဲဝဲဒ်လဲၣ်, ယွၤလၢအတဃၣ်ဒုးချၢအသးလၢယတၢ်ထုကဖၣ်, လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ်, မ်အဘၣ်တၢ်စံးထီၣ်ပတြၢၤတက့ၢ်. ပထံၣ်ဘၣ်လၢပှၤအံၣ်စရ့လးဖိသ့ၣ်တဖၣ်လဲၤတၢ်အခါန့ၣ်, အဝဲသ့ၣ်အိၣ်ဒီးဒဲစီဆှံလၢအကျါလီၤ. ဖဲတၢ်အိၣ်တပူၤလၢ်လၢ်န့ၣ် သူၣ်ထီၣ်ဝဲဒဲစီဆှံ လၢအတၢ်သူၣ်ထီၣ်ဒ်အလီၢ်ခၢၣ်သးအသိးလီၤ. ဒဲစီဆှံမ့ၢ်တၢ်ပှၤဘူၣ်တၢ်ဘါတၢ်အလီၢ်, ဒီးအိၣ်လၢတၢ်သူၣ်ဒဲလီၢ်ခၢၣ်သးအခီပညီန့ၣ် မ့ၢ်ဒၣ်တၢ်ထုကဖၣ်လၢပကဘၣ်အိၣ်လၢပတၢ်အိၣ်မူအလီၢ်ခၢၣ်သးန့ၣ်လီၤ. လၢပသးသမူအတၢ်လဲၤအပူၤန့ၣ် ပဘၣ်လဲၤဃုာ်ဒီးယွၤဆူညါလၢတၢ်အိၣ်မူအသီ ဒီးတၢ်ထုကဖၣ်န့ၣ်လီၤ. ပကလဲၤသကိးယွၤ ဒီးရ့လိာ်သကိးယွၤလၢတၢ်ထုကဖၣ်အပူၤန့ၣ်တက့ၢ်. သ့ၣ်နီၣ်ဘၣ်တၢ်သးဝံၣ်တယုၢ် ဖဲ ထါသးဝံၣ်လၢအခိၣ်တီမ့ၢ်ဝဲ တံၤသကိးသးဘိမ့ၢ်ယ့ၣ်ၡူး, ပှၤလၢအကွဲးတၢ်သးဝံၣ်ဖိတယုၢ်န့ၣ်မ့ၢ်ဒၣ် Joseph Scriven လီၤ. ဖဲအဝဲအိၣ်ဖျဲၣ်လၢ 1920, ဒီးအဝဲစူးကွံာ်သးလၢ 1886 န့ၣ်လီၤ. အဝဲအသးဘၣ်ဒိဖဲအဝဲကဖျီအသးလၢပိာ်မုၣ်သးစၢ်ဖိတဂၤန့ၣ်, ပိာ်မုၣ်သးစၢ်ဖိတဂၤဟဲလၢချံလၢစုလၢဘၣ်ခီၣ် အဝဲအိၣ်ခိးဝဲလၢကပၤန့ၣ်, သတူၢ်ကလာ်န့ၣ် အဝဲပိာ်မုၣ်ဖိသးစၢ်ဝဲန့ၣ် အဝဲလီၤအုးလၢထံ, ဒီးအဝဲသံဘၣ်အသးန့ၣ်လီၤ. အဝဲသးဘၣ်ဒိ ဘၣ်ဆၣ်သနာ်က့မ့ၢ်ပှၤတဂၤလၢအဲၣ်တၢ်ထုကဖၣ်, တၢ်ထုကဖၣ်အဃိန့ၣ် အဝဲအသးညါ ဟဲပၢၢ်လီၤလၢ ကကွဲးတၢ်သးဝံၣ်ဖိတယုၢ်န့ၣ်လီၤ. တၢ်သးဝံၣ်ဖိတယုၢ်အစံးဘၣ်ပှၤဒ်လဲၣ်, တံၤသကိးသးဘိမ့ၢ်ယ့ၣ်ၡူး, တုၤဒၣ်ဒဲးဘးလၢပဂီၢ်, ဒီးကယဲၢ်ပှၤဂ့ၤပကျိာ်န့ၣ် မုၢ်ဆံးဒိၣ်ပတဲဘၣ်အီၤ, အိပဘျုးပဖှိၣ်လီၤမၤကွံာ်, ဒီးပနါစိၤတူၢ်တၢ်ဖှီၣ် မ်တၢ်ကၢၣ်ပထုကဖၣ်န့ၣ်, ဒီးတတဲပဂ့ၢ်ပကျိၤ တဲပှၤ, ထါသးဝံၣ်တယုၢ်တဲပှၤလၢပဝဲပမ့ၢ်ခရံာ်ဖိသ့ၣ်တဖၣ် ပနါစိၤတူၢ်တၢ်ဖှီၣ်, ပကၢၣ်ထုကဖၣ်, ပတတဲအဂ့ၢ်အကျိၤဘၣ်န့ၣ်လီၤ. တၢ်ထုကဖၣ်န့ၣ်အိၣ်ဒီးအစိကမီၤ အိၣ်ဒီးအသဟီၣ်, မ့ၢ်စုကဝဲၤဂ့ၤတခါလၢ အဂ့ၤကတၢၢ်တခါလၢပဝဲခရံာ်ဖိသ့ၣ်တဖၣ်အဂီၢ်န့ၣ်လီၤ. အဝဲကွဲးတၢ်သးဝံၣ်ဖိဝံၤ လၢခံ ဖဲအဝဲဆါနးနးကလဲာ်, ဒီးတုၤမ့ၢ်အဝဲကသံဘူးထီၣ်အခါန့ၣ်, တံၤသကိးအိၣ်လၢအကပၤတဂၤန့ၣ်, အဝဲဟ့ၣ်ဝဲလံာ်ထါသးဝံၣ်တၢ်သးဝံၣ်ဖိဝဲအံၤ, အဝဲတဲဝဲဟ့ၣ်ဆူယမိၢ်အိၣ်တက့ၢ်. ယကွဲးထါသးဝံၣ်ဖိဝဲအံၤန့ၣ်မ့ၢ်, ဒ်သိးယကဆှၢန့ၢ်ယမိၢ်လၢအကဲထီၣ်သီအပျဲၢ်အဘီၣ်တဂၤ ဒ်သိးကအိၣ်ဒီးတၢ်နာ်အဂၢၢ်အကျၢၤလၢယ့ၣ်ၡူးအပူၤန့ၣ်လီၤ. 1 ပ့းတရူး 4 အဆၢဖိ 7 န့ၣ်တဲဒ်လဲၣ်, ပာ်သူသးသပှၢ်ပှၢ်ဒီးဆိးသီလၢတၢ်ထုကဖၣ်အဂီၢ်န့ၣ်တက့ၢ်. တၢ်အဃိပမ့ၢ်ကွၢ်က့ၤန့ၣ် ပထံၣ်ဘၣ်လီၤ, လၢပတၢ်အိၣ်မူအိၣ်ဂဲၤအပူၤန့ၣ်, တၢတဘီန့ၣ် ပကဘၣ်လဲၤတၢ်လၢ ကလဲၤတၢ်ဒီးကစၢ်ယွၤ ဆူညါ, ဆူညါလၢတၢ်အိၣ်မူအသီ, ဒီးလဲၤဆူညါလၢတၢ်အိၣ်မူအသီ, တၢ်စူၢ်တၢ်နာ်, တၢ်ဒိကနၣ်, ဒီးတၢ်ထုကဖၣ်န့ၣ် မ့ၢ်ဒၣ်တၢ်အကါဒိၣ်ကတၢၢ်လၢပှၤခရံာ်ဖိအဂီၢ်လီၤ. တၢ်ဘျုးဒိၣ်မးလီၤ. ကစၢ်, မ်ကစၢ်ဆိၣ်ဂ့ၤကလုၢ်ကထါ, ဒီးဆိၣ်ဂ့ၤဘၣ်ပဝဲသ့ၣ်ကိးဒံကီးနၤလၢဒိကနၣ်တၢ်, ဒီးယသးအိၣ်သးဝံၣ်တၢ်တနံၤ, ယကလုၢ်အီၤတမုာ်ဘၣ်ဆၣ်သနာ်က့, တၢ်မုာ် ဟ့ၣ်ခီဟ့ၣ်နီၤလီၤတၢ်သးဝံၣ်ဖိအံၤအဖျၢၣ်န့ၣ် ကကဲထီၣ်တၢ်ဂံၢ်တၢ်ဘါလၢပဂီၢ်. အမၤနီၣ်တၢ်သးဝံၣ်ဝဲန့ၣ်မ့ၢ်ဒၣ်ခွါယတၢ်သးဝံၣ်လီၤ. အခါယကသးဝံၣ်လၢတဂၤလီၤ. အတၢ်သးဝံၣ်ခိၣ်တီမ့ၢ်ဝဲ A Song and a Prayer. With a song on your lips and a prayer in your heart, the day will always be fair. For the Spirit of Christ may be found in a song, and the wish of the heart in a prayer. songs on your lips and a prayer in your heart, the night will never be dreary. For a light to the soul may be found in the songs, and a prayer will cast out every fear. So start the day with the songs and a prayer. Your love to God declare. The day will be lighter, your walk will be lighter because of the songs and a prayer. Because of the songs and the prayer. တၢ်ဘျုးဒိၣ်မးလီၤ. ပစံးဘျုးဘၣ်က့ၤ ပညါ သရၣ်မုၣ် ဟဲလံနၤ လၢအဝဲဒၣ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ ယွၤကလုၢ်ကထါရှဲရှဲလၢပနၢ်ပၢၢ်အီၤညီဒိၣ်မး လဲၤတၢ်ဆူညါ, လဲၤတၢ်ဆူညါ, ပကပိာ်ကပၤ ပလီၢ်ခံ တၢ်မ့ၢ်အိၣ်ဝးတရံးပှၤ လၢတၢ်မဲာ်ညါတၢ်ကီတၢ်ခဲမ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်, ကစၢ်အကလုၢ်ကထါဒုးသ့ၣ်နီၣ်ထီၣ်က့ၤပှၤ လဲၤတၢ်ဆူညါ, ယွၤအိၣ်ဒီးနၤန့ၣ်လီၤ. တၢ်ဘျုး ဒ်န့ၣ်အသိး ထံၣ်ဘၣ်လၢပညါ အသးဒုးမ့ၢ်ပှၤကပှၤ ဘၣ်ဆၣ်အကလုၢ်ဖိန့ၣ် စၢ်ဒိၣ်မး ဒ်သူၣ်ဘီၣ်သး မုာ်န့ၢ်သူၣ်ဘီၣ်သးစၢ်သ့ၣ်တဖၣ်ဒံးအဃိဒီး ပစံးဘျုးဘၣ်ပညါ လၢစံးထီၣ်ပတြၢၤကစၢ်ယွၤလၢတၢ်သးဝံၣ်ဖိအမုာ်အဃိန့ၣ်လီၤ. တနံၤညါအံၤဒုး ပတပာ်ဖျါထီၣ်တၢ်ထုကဖၣ်အဂ့ၢ်အကျိၤသ့ၣ်တဖၣ်လၢၤဘၣ်. ပစံးဘျုးကစၢ်ယွၤဒိၣ်မး ပတၢ်ဂ့ၢ်အခိၣ်သ့ၣ်လၢတကတီၢ်နၣ်ရံၣ်ခဲအံၤန့ၣ်မ့ၢ်ဒၣ် ပစံးဘျုးကစၢ်ယွၤလီၤ. 19 ဝီတဝီအတၢ်လဲၤခီဖျိန့ၣ်တမ့ၢ်တၢ်လၢအညီဘၣ်. 19 ဝီတၢ်လဲၤခီဖျိတညီဘၣ်အဃိဒီး ပစံးဘျုးကစၢ်ယွၤလီၤ. အဃိဒီးအခဲအံၤ တချုးလၢပလဲၤဒံးလၢတၢ်ထုကဖၣ်ဒံးဘၣ်န့ၣ်ဒီး ယသးအိၣ်ဒုးသ့ၣ်နီၣ်ထီၣ်က့ၤ ပဝဲယွၤအပှၤမုၣ်ကိးဂၤဒဲးသ့ၣ်တဖၣ် လၢဂီၤတၢ်ဘူၣ်တၢ်ဘါစးထီၣ်လၢ 7 နၣ်ရံၣ် လၢပထံပကီၢ်တၢ်ဆၢကတီၢ်, ဒီးပှၤလၢကဟ့ၣ်ခီဟ့ၣ်နီၤကစၢ်ယွၤကလုၢ်ကထါဒ်န့ၣ်မ့ၢ်ဝဲဒၣ် ပဝဲၢ်မုၣ်သရၣ်မုၣ် MT 2 လၢအမ့ၢ်ဝဲဒၣ် ကီၢ်တီအူပကူ လံာ်စီဆှံကၠိခိၣ်, ဒီးမုၢ်ထူၣ်အတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤစးထီၣ်လၢအနၣ်ရံၣ် 10, ဒီးပှၤလၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါမ့ၢ်ဝဲဒၣ်ပဝဲၢ် Doctor လုၢ်ဒိၣ် လၢအမ့ၢ်ဝဲဒၣ်ကီၢ်ဆီထံး လံာ်စီဆှံကၠိခိၣ်, ဒီးဟါကျဲစၢၤကရၢတၢ်ဘူၣ်တၢ်ဘါ တဘျီဃီဃုာ်ဒီးလ့တၢ်တၢ်ဘူၣ်တၢ်ဘါန့ၣ်ဒီး ပှၤလၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဝဲဒၣ် ပတံၤသရၣ်ဒိၣ် Doctor Livingstone ဒီးတၢ်ဆၢကတီၢ်တခီန့ၣ် ကမ့ၢ်ဝဲဒၣ်လၢဟါ 4 နၣ်ရံၣ်တခီတီတီန့ၣ်လီၤ. ပကွဲမုာ်ဘၣ် ယွၤအပှၤမုၣ်ကိးဂၤဒဲး လၢကသးခုဃုာ်ဒီးပဝဲဒၣ်သ့ၣ်တဖၣ်လၢ 19 ဝီတဝီလၢတၢ်စံးဘျုးစံးဖှိၣ်စံးထီၣ်ပတြၢၤမၤလၤကပီၤကစၢ်ယွၤ လၢတၢ်ဘူၣ်တၢ်ဘါတကတီၢ်ဘၣ်တကတီၢ်န့ၣ်တက့ၢ်. ပကရူၢ်သကိးလံာ်ခံကီၢ်နၣ်ရံၣ်အဆၢဒိၣ် 7 အဆၢဖိ 14 မ့ၢ်ဝံၤဒီး ပသးဝံၣ်တၢ်ထုကဖၣ် တၢ်သးဝံၣ်တဆၢဝံၤ နီၢ်တဂၤဘၣ်တဂၤတၢ်ထုကဖၣ် ဒီးတၢ်ထုကဖၣ်လၢပှဲၤလၢတၢ်အိၣ်ဖှိၣ်သရၣ် မ့ၢ်ဝံၤဒီး သရၣ်ဒိၣ်နီၢ်ကစၢ်ဒၣ်ဝဲ ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. ခံကီၢ်နၣ်ရံၣ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤလၢယွၤမဲာ်ညါ, မၤဖျါကယဲၢ်ယသး အဘၣ်ပၢ်ဧၢ, တၢ်ဘျုးအဖီခိၣ်တၢ်ဘျုးဒိၣ်မး, 19 နံၣ် မ့ၢ်သးစၢ်လၢအပှဲၤဂံၢ်ပှဲၤဘါ လၢအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤ အဆၢကတီၢ် လၢပကဘၣ်မၤတၢ်ဆူၣ်ဆူၣ် လၢကစၢ်ယွၤအဂီၢ်အဃိ, တနံၤညါအံၤ နဒုးသ့ၣ်နီၣ်ထီၣ်က့ၤပှၤလၢပမ့ၢ်သးစၢ် လၢပကလဲၤတၢ်လၢတၢ်ဂံၢ်ဆူၣ်ဘါဆူၣ် ဒ်နတၢ်အိၣ်ဖှိၣ်တဖုအသိးအဃိ, မ်ယွၤမံၤဘၣ်တၢ်စံးထီၣ်ပတြၢၤအီၤ အစိၤစိၤဃၣ်ဃၣ်စးထီၣ်လၢပဝဲ စးထီၣ်လၢယၤ ဒီးပဝဲကိးဒံနီၢ်ဂၤဒဲးန့ၣ်တက့ၢ်. ယွၤပကစၢ်သးဘိ, တနံၤညါအံၤ နကလုၢ်ကထါသိၣ်လိပှၤ, ဒုးသ့ၣ်နီၣ်ထီၣ်က့ၤပှၤ, မၤသ့ၣ်နီၣ်ထီၣ်က့ၤပှၤ, ဒုးဖုးသံနီၣ်ပှၤ လၢပကဘၣ်လဲၤဆူညါလီၤ. ယွၤပကစၢ်သးဘိ, ပီၣ်လဲၣ်အိၣ်ကတဲာ်ကတီၤအသးလံ. ဒုၣ်ဒါစ့ၢ်ကီး အိၣ်ဝဲဒၣ်လၢလၢပှဲၤပှဲၤလံ. တၢ်ကီတၢ်ခဲအိၣ်ဝးတရံးပှၤလံ. တနံၤညါအံၤ ကစၢ်ယွၤ မ့ၢ်အိၣ်ဒီးပှၤမး တၢ်သ့ၣ်တဖၣ်အံၤ ပလဲၤသ့န့ၣ် နကလုၢ်ကထါသိၣ်လိပှၤလီၤ. တၢ်ကီအိၣ်ယွၤတအိၣ်ဒုး ပလဲၤတသ့ဘၣ်. အဃိကစၢ်သးဘိယွၤဧၢ, တနံၤညါအံၤ တမ့ၢ်တၢ်ကီတၢ်ခဲအရ့ဒိၣ်ဘၣ်. တမ့ၢ်ဒုၣ်ဒါသ့ၣ်တဖၣ်အရ့ဒိၣ်ဘၣ်. တၢ်အရ့ဒိၣ်လၢယွၤ လၢကဒုးလဲၤပှၤဆူညါတဂၤအံၤ အိၣ်ဒီးပှၤအဃိန့ၣ်, စးထီၣ်လၢဂီၤထၢၣ်သၢတၢ်ဘူၣ်တၢ်ဘါအံၤ ပစးထီၣ်လံ. ပစးထီၣ်လၢတၢ်မနုၤလဲၣ်, လၢကစၢ်ယွၤကတိၤတၢ်ဒီးပှၤ လၢပကဘၣ်လဲၤတၢ်ဆူညါလံ. တၢ်ဘျုးဒိၣ်မးလီၤ ကစၢ်သးဘိယွၤဧၢ, တနံၤညါအံၤပသးခုဒိၣ်မး လၢပလဲၤတၢ်ဆူညါ ပလဲၤဖဲပသးတသ့ဘၣ်. ပဘၣ်လဲၤဝဲဒၣ်လၢတၢ်စူၢ်တၢ်နာ်အဂၢၢ်အကျၢၤ, ပဘၣ်လဲၤဝဲဒၣ်လၢတၢ်ဒိကနၣ်ကစၢ်ယွၤအတၢ်စံးတၢ်ကတိၤ, ပဘၣ်လဲၤတၢ်လၢတၢ်ကတိၤတၢ်ဒီးကစၢ်ယွၤထီဘိတဘိယူၢ်ဃီဒ်တနံၤအံၤ နဟ့ၣ်တ့ၢ်ပှၤ, ဒီးနဒုးလၢဒုးပှဲၤပှၤ, ဒီးနလူလီၤန့ၢ်ပှၤ နကလုၢ်ကထါ လၢပကဘၣ်လဲၤတၢ်အဃိ တၢ်ဘျုးဒိၣ်မးလီၤ. တၢ်လဲၤတၢ် မ့ၢ်တၢ်လၢတၢ်ဒုးဘူၣ်ထီၣ်ပဝဲသ့ၣ်တဖၣ်ဒီးကစၢ်ယွၤန့ၣ်လီၤ. တၢ်လဲၤတၢ် မ့ၢ်တၢ်လၢအဒုးဘူၣ်ထီၣ်ပှၤဒီးပဖီတၢၣ်န့ၣ်လီၤ. တၢ်လဲၤတၢ်ပာ်ဖျါထီၣ်ပဝဲသ့ၣ်တဖၣ် ပှၤလၢအိၣ်ဒီးတၢ်မုၢ်လၢ်န့ၣ်လီၤ. အဃိတၢ်ဘျုးဒိၣ်မး လၢတနံၤအံၤကစၢ်ယွၤအကလုၢ်ကထါ လၢအကတိၤတၢ်ဒီးပှၤအဃိ ပစံးဘျုးနၤလၢတၢ်ခဲလၢာ်အဃိန့ၣ်လီၤ. ပစံးဘျုးကစၢ်ယွၤ လၢနတၢ်အိၣ်ဖှိၣ်တဖုအံၤ ခိၣ်နၢ်တနီၤဒု အိၣ်က့ၤလၢကစၢ်အဂီၢ်ထံးလံ. လၢတနံၤညါအံၤတီၢ်ပူၤဒၣ်လဲာ် တံၤသရၣ်စ့န့ၣ် ကစၢ်ယွၤကိးက့ၤအီၤ, ပူၤကွံာ်တနံၤတၢ်အိၣ်ဖှိၣ်သးပှၢ်သ့ၣ်တဖၣ် ကစၢ်ယွၤကိးက့ၤအီၤ, ဒီးခဲအံၤပမ့ၢ်ကွၢ်က့ၤ ပဘၣ်စံးဘျုးက့ၤကစၢ်ယွၤ ပအိၣ်ဒံးဒီးသူၣ်က့သးပှၢ်သ့ၣ်တဖၣ်, တၢ်အိၣ်ဖှိၣ်ခိၣ်နၢ်သ့ၣ်တဖၣ် လၢအလဲၤတၢ်ဒီးပဝဲသ့ၣ်တဖၣ်အံၤ ဘူးဘူးတံၢ်တံၢ် လီၤဆီဒၣ်တၢ်အဖုတၢ်အိၣ်ဖှိၣ်သရၣ်ဒိၣ်တၢ်ယူးယီၣ် နဘျုးနဖှိၣ်လီၤ. 82 ကစၢ်သးဘိယွၤဧၢ, အိၣ်ဆူၣ်အိၣ်ချ့ ဟးထီၣ်က့ၤလီၤတၢ်ဂံၢ်တၢ်ဘါဆံးစှၤ ဘၣ်ဆၣ်တနံၤအံၤအဝဲတိာ်ပာ်ဝဲဒၣ် လၢကဟဲဘါယွၤ, ဆိၣ်ဂ့ၤအီၤ, ဆိၣ်ဂ့ၤဟံၣ်ဖိဃီဖိပှၤလၢအဘၣ်ထွဲဒီးခဲလၢာ်ခဲဆ့ ဒ်န့ၣ်အသိး ပအိၣ်စ့ၢ်ကီးဒီး တၢ်အိၣ်ဖှိၣ်ပှၤပလီၢ်ဆ့ၣ်နီၤ ထံသ့ၣ်ခိၣ်ပံၤထူ, ဒ်န့ၣ်အသိး ညါမဲာ်ယၢၢ်သ့ၣ်တဖၣ်, ဒ်န့ၣ်အသိး ပအိၣ်စ့ၢ်ကီးဒီးတၢ်အိၣ်ဖှိၣ်သူၣ်က့သးပှၢ်သ့ၣ်တဖၣ် ဖုသးရဲၣ်ဘီပၢ် ဖံအ့ဖြ့ၣ်မိၢ်, တကးဒံးဘၣ်ဖု တံၤသရၣ် ပတံၤခ့ၣ်ဖီ တံၤသ့ၣ်ခိၣ်ဖးလ့သ့ၣ်တဖၣ်, ဒ်န့ၣ်အသိး ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ပှၤလၢ သူၣ်က့သးပှၢ်လၢမၤသကိးတၢ်ဒီးပဝဲသ့ၣ်တဖၣ်, ဟ့ၣ်ကူၣ်ဟ့ၣ်ဖးမ့ၢ်ဂ့ၤ, မၤတံၤမၤသကိးသ့ၣ်တဖၣ်မ့ၢ်ဂ့ၤ, ဒီးတကးဒံးဘၣ်ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး တၢ်အိၣ်ဖှိၣ်ပှၤပၢၤစ့သ့ၣ်တဖၣ်မ့ၢ်ဂ့ၤ, ပအိၣ်ဒီးနဲၣ်ရွဲၣ်လၢအထီၣ်သီသီ လၢကစၢ်သရၣ်မုၣ်အါမုၢ်မ့ၢ်ဂ့ၤ, ဒ်န့ၣ်အသိးပအိၣ်ဒီးပိာ်မုၣ်ကရၢခိၣ်နၢ် လဲၤဆၢကရၢခိၣ်နၢ် လီၤဆီဒၣ်တၢ်ပဒ့ခွါသရၣ်ဟ့ၣ်သါ လၢအမ့ၢ်သးစၢ်တၢ်အိၣ်ဖှိၣ်သရၣ်, ပအိၣ်စ့ၢ်ကီးဒီးခးတၢ်ကၠိခိၣ်လၢအမ့ၢ်ဒၣ်သရၣ်မုၣ်ကဲဘျုးဖီ, ပှၤကွၢ်ထွဲမုၢ်အိၣ်ဘှံးနံၤလၢအမ့ၢ်ဒၣ်သရၣ်မုၣ်မုၢ်ဒါ, ပအိၣ်ဒီးတၢ်မၢလီၢ်ခံတီၤလၢအမ့ၢ်ဒၣ်သရၣ်ကျိာ်ဝါဒီးသရၣ်မုၣ်စံးစံးသ့ဒူၣ်ဖိထၢဖိ, န့ၣ်သိးသရၣ်မုၣ်လါပှဲၤထူ ဒီးသရၣ်ဘ့ယၤမ့ၢ်ဒူၣ်ဖိထၢဖိ, ပအိၣ်စ့ၢ်ကီးဒီးတၢ်မၤဂ့ၤမၤစၢၤ လၢမ့ၢ်တၢ်အံးထွဲကွၢ်ထွဲ မုၢ်ပဖိဆံးလၢမိၢ်ပၢ်တအိၣ်သ့ၣ်တဖၣ် တၢ်ခုကယာ်အကျိၤ လၢမ့ၢ်လူၤသီဖီဒ့ ပှၤလၢတီခိၣ်ရိၣ်မဲတ့ၢ်လၢအမဲာ်ညါအဲၣ်ထူ ဒီးညါမဲာ်ယၢၤသ့ၣ်တဖၣ်, ဒ်န့ၣ်အသိးကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး တၢ်အိၣ်ဖှိၣ်တဖုဒ်နပာ်လီၤပှၤ, မ့တမ့ၢ်တၢ်လၢပှဲၤခဲလၢာ်ခဲဆ့ဒံးဘၣ်, လၢနီၢ်သးကမ့ၢ်တၢ်လၢတၢ်ပှဲၤ တၢ်ဒိၣ်တုာ်ခိၣ်ပှဲၤ, ဒီးဒ် 19 နံၣ် နဒုးလဲၤခီဖျိပှၤအသိး တၢ်ကွၢ်ဆၢၣ်မဲာ်မ့ၢ်အိၣ်ထဲလဲၣ် ဘၣ်ဆၣ်တၢ်ကွၢ်ဆၢၣ်မဲာ်လၢကဒိၣ်န့ၢ်ကစၢ်ယွၤတအိၣ်ဘၣ်. အဃိပလဲၤသကိးတၢ် ကစၢ်သးဘိယွၤဧၢ, တၢ်စံးဖးဝးလဲ တၢ်ဂံၢ်ခးသဒံခးသ့ၣ်တဖၣ်တအိၣ်အဃိ ပသးခု, ပထံၣ်ဘၣ်လၢပှၤကိးဂၤဒဲးမၤသကိးတၢ်လၢတၢ်ဆီၣ်လီၤသး လၢတၢ်အဲၣ်တၢ်ကွံ, ဒီးပအိၣ်စ့ၢ်ကီးဒီး ပုၢ်မ့ၢ်လီၤဃံၤဝဲၤဝံၤထီၣ်, ဝဲၤမ့ၢ်လီၤဃံၤပုၢ်ဝံၤထီၣ်အဃိ ပစံးဘျုးကစၢ်ယွၤလီၤ. ကစၢ်သးဘိယွၤဧၢ, ပအဲၣ်ဒိးဘါထုကဖၣ်စ့ၢ်ကီးလၢမၤတံၤမၤသကိးသ့ၣ်တဖၣ် ကစၢ်သးဘိယွၤဧၢ, တနီၤအိၣ်လၢထံလီၢ်ကီၢ်ပူၤ, ဒီးပထံၣ်ဘၣ်လၢအဝဲသ့ၣ်တဖၣ် ဟ့ၣ်တၢ်ဆံဆဲၣ်ပူ ဆှၢလီၤတၢ်ဆံဆဲၣ်ပူ, ဆိၣ်ဂ့ၤဘၣ်အဝဲသ့ၣ်တဖၣ်, ဒီးတၢ်ဖံးတၢ်မၤ, ဒီးတကးဒံးဘၣ်တနီၤကစၢ်သးဘိယွၤဧၢ လၢတၢ်ထုကဖၣ်, တနီၤတမ့ၢ်လၢထံလီၢ်ကီၢ် လၢထံဂုၤကီၢ်ဂၤ ဆှၢလီၤတၢ်မၤဘူၣ်မၤတီၢ်လၢတၢ်ထံၣ်တၢ်လိၣ်သ့ၣ်တဖၣ်, တၢ်သူၣ်ထီၣ်သ့ၣ်တဖၣ် တၢ်မၢလီၤသ့ၣ်တဖၣ်အဂီၢ်, ဒီးကစၢ်သးဘိယွၤဧၢ ပထံၣ်ဘၣ် ပအိၣ်ဒီးကစၢ်ဖိမုၣ်ဖိခွါသ့ၣ်တဖၣ် လၢမၤသကိးတၢ် လၢတၢ်အိၣ်ဖှိၣ် ဘီမုၢ်တၢ်သးခုကစီၣ်တၢ်ဒိၣ်ထီၣ်, ဒီးပအိၣ်စ့ၢ်ကီးဒီးပှၤလၢအမၤသကိးတၢ်လၢအဟ့ၣ်လီၤသးတူၢ်ဆါခီၣ်ဆါသးသ့ၣ်တဖၣ်, ကစၢ်သးဘိယွၤဧၢ, လၢအဝဲသ့ၣ်မၤသကိးတၢ် မုာ်သးမၤကလီသ့ၣ်တဖၣ် ဆိၣ်ဂ့ၤဝဲသ့ၣ် တၢ်အိၣ်ဖှိၣ်ပှၤနီၢ်သိလ့ၣ်, ဒ်န့ၣ်အသိးကစၢ်တၢ်အိၣ်ဖှိၣ်ပှၤဆါတၢ်, ဒီးတကးဒံးဘၣ်ပှၤလၢဖီၣ်စဲးဖီကဟၣ်သ့ၣ်တဖၣ်, ပှၤလၢဟ့ၣ်လီၤသးကိးဂၤဒဲး, ကစၢ်သးဘိတနံၤညါအံၤမ့ၢ်တၢ်သးခု လၢပဝဲသ့ၣ်တဖၣ်ပစံးဘျုးကစၢ်ယွၤ ပလဲၤသကိးတၢ်အိၣ် 19 နံၣ်လံ. မ့မ့ၢ်လၢကစၢ်ယွၤအတၢ်ပၢတၢ်ဆှၢပှၤ 91 နံၣ်စ့ၢ်ကီး ပလဲၤတၢ်အ့အ့ဆ့ဆ့လီၤ. တမ့ၢ်ထဲ 19 နံၣ်ဘၣ်. အဃိကစၢ်သးဘိယွၤဧၢ, တၢ်ဘျုးဒိၣ်မးလီၤ. တနံၤညါအံၤဒ်နကလုၢ်ကထါလီၤ, တၢ်ကီဒုးအိၣ်ကတဲာ်ကတီၤသးခဲလၢာ်လံ. အရ့ဒိၣ်ကတၢၢ်တနံၤညါအံၤကစၢ်ယွၤ လၢကဟ့ၣ်ပှၤတၢ်ကလုၢ် လၢပကလဲၤတၢ်ဒီးအီၤ, ပအိၣ်ဒီးအီၤ, အဝဲဒၣ်အိၣ်ဒီးပှၤ ပကသ့ၣ်ညါအဂီၢ်န့ၣ်လီၤ. ကစၢ်သးဘိယွၤဧၢ, နမ့ၢ်ကစၢ်လၢအပာ်လီၤခရံာ်တၢ်အိၣ်ဖှိၣ်, လၢနပာ်လီၤအီၤလၢနစိနကမီၤဒီး နသူၣ်လီၤတ့ၢ်အီၤလၢဟီၣ်ခိၣ်တဘ့ၣ်အမဲာ်ဖံးခိၣ်အဃိန့ၣ်, တၢ်အိၣ်ဖှိၣ်ဖိသ့ၣ်တဖၣ်အိၣ်အကလုာ်ကလုာ်အကျါန့ၣ် တၢ်အိၣ်ဖှိၣ်ဖိတနီၤ လၢအိၣ်လၢသုးကရၢၢ်အချၢ သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါအဝဲသ့ၣ် ကမ့ၢ်ဖိသ့ၣ်တဖၣ် လၢထံၣ်က့ၤတၢ်ပီၢ်ယၢ်လီၤက့ၤအသး, ဒီးဟဲက့ၤဒီးမၤသကိးဘၣ်တၢ်ဒီးပဝဲသ့ၣ်တဖၣ်, ဒီးတနီၤကစၢ်အိၣ်ဒံးလၢတၢ်စၢဃာ်အဖၢမုၢ်လၢတၢ်အူတၢ်အီၣ်တၢ်တၤကျိၣ်တၤစ့, အိၣ်ဒံးဒၣ်လၢတၢ်မုာ်ဖံးမုာ်ညၣ်အဃၢၤသ့ၣ်တဖၣ်စ့ၢ်ကီး ဘါထုကဖၣ်လၢအဝဲသ့ၣ်ကဟဲက့ၤ ဒီးသ့ၣ်နီၣ်ပီၢ်ယၢ်လီၤက့ၤအသး, ဒီးကဲထီၣ်က့ၤတၢ်လုၢ်ဒိၣ်ပှ့ၤဒိၣ် သပၢၤဒိးသုသးလၢကစၢ်အဂီၢ်န့ၣ်တက့ၢ်. ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် ဆၢဂ့ၤဘၣ် ပတံၤသကိးဖးလ့အမံၤပှၢ်ပိာ်မုၣ်, အဖုသရၣ်တၢ်မၤလၤဘီအိၣ် 91 နံၣ်လံ. ဆၢဂ့ၤဘၣ်စ့ၢ်ကီးဒံး တံၤသကိးမဲာ်သၣ် အဝဲဒၣ်ဘၣ်ကွၢ်ဆၢၣ်မဲာ်ဒီး တၢ်ဆူးတၢ်ဆါလၢမ့ၢ်စံာ်ပူၤ, ဒ်န့ၣ်အသိးကစၢ်သးဘိယွၤဧၢ, ပသ့ၣ်နီၣ်မၤဘါထုကဖၣ်စ့ၢ်ကီး လီၤဆီဒၣ်တၢ် ပဘါထုကဖၣ်လၢဖံဖရ့ၣ်မိၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိးဖံအဲၣ်လးဖီမိၢ်အဂီၢ်မ့ၢ်ဂ့ၤ, ဖုသၣ်ရဲၣ်ဘီပၢ်အဂီၢ်မ့ၢ်ဂ့ၤ, ဖီစီအဖံမ့ၢ်ဂ့ၤ, ဂီၤမကၠံအပၢ် ကစၢ်သးဘိ ဆိၣ်ဂ့ၤဘၣ်စ့ၢ်ကီးဒံးဖံမ့ၢ်ရံၤ တီကလုာ်ထူအဖံ, တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒံး ပသ့ၣ်နီၣ်ဘါထုကဖၣ်စ့ၢ်ကီးဒံး ပညါ design ထူမိၢ် အဝဲဒၣ် 60 ဘျဲၣ်လံ, အဝဲဘၣ်ကွၢ်ဆၢၣ်မဲာ်စ့ၢ်ကီးဒီးကလံၤတၢ်ဆူးတၢ်ဆါ ဖုဖိကစၢၢ်ပၢ်, တကးဒံးဘၣ် ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး လီၤဆီဒၣ်တၢ် သူၣ်က့သးပှၢ်သ့ၣ်တဖၣ်လၢ အိၣ်လၢထံလီၢ်ကီၢ်ပူၤအသိး လၢထံဂၤကီၢ်ဒ်မ့ၢ်ဖံမုၢ်မုၢ်ဝါ, ဖံကၣ်ရံၣ်ဖိသ့ၣ်တဖၣ်, ဒ်န့ၣ်အသိးကစၢ်ဖံထူဂ့ၤ အဝဲစ့ၢ်ကီး 80 ဘျဲၣ်လံ, ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်ဆၣ်ဒီပုၢ်ဝဲၢ်သးမုာ်အမိၢ်, ဒီးသူၣ်က့သးပှၢ်သ့ၣ်တဖၣ် လၢအိၣ်လၢနတၢ်အိၣ်ဖှိၣ်တဖုအပူၤကိးဂၤဒဲး သ့ၣ်နီၣ်ဆၢဂ့ၤဆၢဝါဘါထုကဖၣ် အဝဲသ့ၣ်တဖၣ်ကထံၣ်ဘၣ်ဒံးဖိသ့ၣ်တဖၣ်လဲၤတၢ်လၢတၢ်မ့ၢ်တၢ်တီကိးဂၤဒဲးစ့ၢ်ကီးန့ၣ်တက့ၢ်. ပဆၢဂ့ၤဆၢဝါဘၣ်စ့ၢ်ကီးဒ် လၢတၢ်အိၣ်ဖှိၣ်အပူၤ ပအိၣ်ဒီးပှၤလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢမ့ၢ်ကလံၤဒိအီၤသ့ၣ်တဖၣ်, ဒ်မ့ၢ်ပတံၤသကိးဖးဝ့ၢ်ဖိ ဆိၣ်ဂ့ၤဘၣ်အီၤ, မၤဘျါက့ၤတၢ်စိတၢ်ကမီၤသ့ၣ်တဖၣ် တမ့ၢ်လၢပဃိဘၣ် လၢပှၤနစၤရ့းဖိယ့ၣ်ၡူးခရံာ်အမံၤဒီးတၢ်လၢအလိၣ်ဒီးအထူၣ်ဖျဲးသ့ၣ်တဖၣ်လၢကကဆှၣ်လီၤခဲလၢာ်န့ၣ်တက့ၢ်. မ့ၢ်ကွၢ်လၢပှၤကညီအမဲာ်ဒ်ပှၤအသံတခီပၤပမၤကသ့ဧါ. ဘၣ်ဆၣ်တနံၤအံၤကစၢ်ယွၤ လၢအမ့ၢ်ကစၢ်လၢမၤတၢ်ကိးဆၢကိးတီၤ တၢ်လၢပှၤကညီမၤတသ့ဒၣ်လဲာ် လံာ်စီဆှံသိၣ်လိပှၤတၢ်ကီခဲဆူဒီးကစၢ်ယွၤအိၣ်တမံၤမံၤဧါ. အဃိဘါထုကဖၣ်မၤဘီလ့ၣ်အဂီၢ်စ့ၢ်ကီး နကဟ့ၣ်အီၤတၢ်ဂံၢ်တၢ်ဘါ ဆိၣ်ဂ့ၤဘၣ်မိၢ် ဒီးဝၤလၢအံးထွဲကွၢ်ထွဲအီၤ ဆိၣ်ဂ့ၤဘၣ်ဖိသၢဂၤ ဆိၣ်ဂ့ၤဘၣ်စ့ၢ်ကီးဒ် ဘၣ်ဖီနၢမူ ကစၢ်သးဟ့ၣ်အီၤတၢ်ဂံၢ်တၢ်ဘါ အံးဆိၣ်ဘၣ်ဝၤလၢအံးထွဲကွၢ်ထွဲအီၤ န့ၣ်သိးသ့ၣ်နီၣ်ဘါထုကဖၣ်လၢမၤနီဒ့ၣ်အဂီၢ်မ့ၢ်ဂ့ၤ, အဝဲဒၣ်ကစၢ်သးကလံၤဖၠါအကီၢ်တခီကဘျါက့ၤဂ့ၤဂ့ၤဘၣ်ဘၣ်, သ့ၣ်နီၣ်ဘါထုကဖၣ်ဒီးဆၢဂ့ၤဆၢဝါဘၣ်စ့ၢ်ကီးဒ် ပသရၣ်မုၣ်အဲၣ်မူဆဲးအပၢ်အဂီၢ်မ့ၢ်ဂ့ၤ, ခုၣ်မုၣ်ဖီအဖုမ့ၢ်ဂ့ၤ, ပတံၤအဲၣ်လဝဲမ့ၢ်ဂ့ၤ, ဒီပုၢ်ဝဲၢ်ခွါကဲကဲမ့ၢ်ဂ့ၤ, ဒ်န့ၣ်အသိး ဒီပုၢ်ဝဲၢ်သ့ၣ်တဖၣ်လၢတကိၢ်လိာ်အမိၢ်မ့ၢ်ဂ့ၤ, ဆိၣ်ဂ့ၤဘၣ်အဝဲသ့ၣ်, ဒ်န့ၣ်အသိးပအိၣ်စ့ၢ်ကီးဒီးပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ် cancer တၢ်ဆူးတၢ်ဆါ ကစၢ်သးဘိပသ့ၣ်နီၣ်ဘါထုကဖၣ် စံးဘျုးက့ၤကစၢ်လၢသရၣ်မုၣ်အါမုၢ် အဝဲဒၣ်နဘျုးနဖှိၣ်အဃိကဲထီၣ်ဒၣ်လဲာ်ပှၤအုၣ်သးလၢဘၣ်ကစၢ်မၤဘျါက့ၤ cancer တၢ်ဆူးတၢ်ဆါ, ဒ်န့ၣ်အသိးကစၢ်သးဘိအိၣ်စ့ၢ်ကီးဒီးပဒီပုၢ်ဝဲၢ်, ဒီပုၢ်ဝဲၢ်လါပှဲၤဖီလၢဘၣ်အိၣ်ဝဲဒၣ် cancer ကသံၣ်မ့ၢ်ဂ့ၤ, ဒ်န့ၣ်အသိးသရၣ်မုၣ်မုၢ်တြီၤ အဝဲဒၣ်အိၣ်လၢဝ့ၢ်တကူၣ် ကစၢ်သးဘိယွၤဧၢ ဘၣ်တြီ chemo 15 ဖျၢၣ်လံ ဒ်န့ၣ်အသိးဆိၣ်ဂ့ၤမၤစၢၤဘၣ်စ့ၢ်ကီးသရၣ်ဒိၣ်ထံမူဖိမုၣ်, ဒ်န့ၣ်အသိးပတံၤသရၣ်မၠဲၣ်ဆွ့ၣ်အဂီၢ်မ့ၢ်ဂ့ၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးပတံၤကိၣ်ဆၣ်ပၢအဂီၢ်မ့ၢ်ဂ့ၤ, မၤဘျါက့ၤတၢ်ဆူးတၢ်ဆါ ပှၤမၤဘျါက့ၤတၢ်မ့ၢ်ကစၢ်ယွၤ ကသံၣ်ကသီအိၣ်ဒၣ်ကၢၤတၢ်လီၤ. ပဒီပုၢ်ဝဲၢ်ခွါစီၤလွ့ၣ်, တမ့ၢ်ပှၤစူၢ်က့ၤနာ်က့ၤတၢ်ဘၣ်, ဘၣ်ဆၣ်နမ့ၢ်အကစၢ်လီၤ လၢနကမၤဘျါက့ၤအီၤ, ဒ်န့ၣ်အသိးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပဒီပုၢ်ဝဲၢ် ပဖုကွဲၤဒိၣ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိယွၤဧၢ ပဒီပုၢ်ဝဲၢ် Japan အဂီၢ်မ့ၢ်ဂ့ၤ, ပဒီပုၢ်ဝဲၢ် Baby လ့အဂီၢ်မ့ၢ်ဂ့ၤ, ဒ်န့ၣ်အသိးကစၢ်သးဘိနကအံးထွဲကွၢ်ထွဲပၢဆှၢဆိၣ်ဂ့ၤမၤစၢၤဘၣ်စ့ၢ်ကီးဒ် ပညါအ့သံၣ်လၢဘၣ်ဆဲး chemo မ့ၢ်ဂ့ၤ, ပဒီပုၢ်ဝဲၢ်ခွါလၢာ်ကဲဒိၣ်အဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်ခွါတၢ်မလၤသူလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် တနံၤအံၤပှၤမၤတၢ်သ့ မ့ၢ်ကစၢ်လၢပကိးထီၣ်အခ့န့ၣ်လီၤ. အဃိနတလဲၤသဒၣ်ဝဲသ့ၣ်ဘၣ်, ဒီးနတလဲၤသဒၣ်စ့ၢ်ကီးပတၢ်ထုကဖၣ်ဘၣ်, တုၤနဆၢနကတီၢ်ဘၣ်ဒီးမၤတၢ်, ဒီးပကထံၣ်ဘၣ်ကစၢ်ယွၤအတၢ်မၤတၢ်ခီဖျိလၢပအးလီၤပသးလၢကစၢ်စုပူၤလၢကစၢ်တဆီတလဲဘၣ်, လၢမၤတၢ်ကိးဆၢကိးကတီၢ်ဒဲး ဒ်န့ၣ်အသိးပသ့ၣ်နီၣ်ဘါထုကဖၣ်လီၤလီၤဆီဆီစ့ၢ်ကီးလၢ နထံနကီၢ်တဘ့ၣ်အံၤလီၤ. တမ့ၢ်ပထံပကီၢ်ဘၣ်, အဂ့ၢ်ဒ်လဲၣ်တၢ်ခဲလၢာ်မ့ၢ်ဒၣ်နတ့လီၤ. အဃိထံကီၢ်တဘ့ၣ်အံၤပဟ့ၣ်လၢကစၢ်ယွၤ, ဒ်လၢမူခိၣ်အသိး မ်တၢ်ကမၤအသးလၢဟီၣ်ခိၣ် လၢအမ့ၢ်ဝဲဒၣ်နထံနကီၢ်တဘ့ၣ်အံၤလၢအမ့ၢ်ကီၢ်ပယီၤ, ကစၢ်သးဘိယွၤဧၢ, အခဲအံၤဒ်ဘၣ်တၢ်မၤတံာ်တာ် ခီဖျိလၢသုးမုၢ်ဒိၣ်သ့ၣ်တဖၣ်ဂုာ်ကျဲးစၢးဟံးန့ၢ်တၢ်စိတၢ်ကမီၤအဃိမတၤမးအိၣ်ဝဲဒၣ်အဆင်တပြေဘၣ်. အဂ့ၢ်ဒ်လဲၣ်, ပထံၣ်ဘၣ်တုၤပှၤကညီအိၣ်မူလၢအဂီၢ်န့ၣ် အဆင်တပြေလၢမတၤမးအဂီၢ်ဘၣ်အဃိန့ၣ်, တနံၤညါအံၤပသ့ၣ်ညါအဝဲသ့ၣ်တဖၣ်မုၣ်ကီၤလံၢ်အစိကမီၤ သးအၢအတၢ်ခံးသ့ၣ်တဖၣ်မၤဘၢအမဲာ် ဒီးပှၤစှၤဂၤအံၤ လၢအစီၤစုကဝဲၤဘၣ်ဆၣ် ကစၢ်သးတနံၤအံၤပစိာ်ကစၢ်ခရံာ် လၢပဘါထုကဖၣ်တၢ် လၢကစၢ်မၤတၢ်သ့ဝဲဒၣ်လၢအခဲအံၤ, မၤတၢ်သ့ဝဲဒၣ်တဖျးမဲာ်အတီၢ်ပူၤ, အဃိပလိၣ်ဘၣ်ကစၢ်သးဘိယွၤဒီးပအးလီၤအဝဲသ့ၣ်တဖၣ်ခဲလၢာ်ဆူနစုပူၤ လၢနကသိၣ်လိအီၤ, ကစၢ်သးဘိယွၤ မ့ၢ်သ့ဒၣ်လဲာ်သးသမူသ့ၣ်တဖၣ်အံၤ ကမ့ၢ်က့ၤပှၤလၢအထံၣ်သ့ၣ်ညါက့ၤနၤဒီး ကဲထီၣ်က့ၤပှၤလၢအအၢၣ်လီၤတူၢ်လိာ်က့ၤနၤ, ဒီးအဒိၣ်ကတၢၢ်ထံကီၢ်တဘ့ၣ်အံၤလၢနတၢ်ကစၢ်သး နကပာ်လီၤက့ၤခိၣ်နၢ် လၢအမ့ၢ်ပှၤလၢအဲၣ်နၤ, ပျံၤနၤ, ဒီးဒိးပၢဒိးဆှၢသးလၢနၤသ့ၣ်တဖၣ်အံၤ ပၢအီၤခီဖျိလၢကစၢ်ယွၤတၢ်နဲၣ်လိန့ၣ်တက့ၢ်. ပသးလၢဒိၣ်မးဖဲပဘါထုကဖၣ်ဘၣ်လၢထံကီၢ်လၢကစၢ်ယွၤကသုးကလဲၤ, ဒီးအဒိၣ်ကတၢၢ် ကစၢ်သးတၢ်သံတၢ်ပှၢ်မ့ၢ်ဂ့ၤ, တၢ်ဖှီၣ်တၢ်စၢဃာ်မ့ၢ်ဂ့ၤ သုတအါထီၣ်လၢၤတဂ့ၤ, မ့မ့ၢ်တခီ ကစၢ်သးဘိယွၤတၢ်ခဲလၢာ်ကမ့ၢ်က့ၤဝဲဒၣ်ဒ် တၢ်လၢကစၢ်ယွၤဘၣ်အသးလၢမ့ၢ် theocracy လၢကစၢ်ယွၤဆှၢပှၤအံၣ်စရ့လးဖိသ့ၣ်တဖၣ်လၢမုၢ်ဆါခီလၢတၢ်အၢၣ်ထူၣ်, မုၢ်နၤခီလၢမ့ၣ်အူအထူၣ်အသိး, ဒ်စီၤကံဒိၣ်စံးဝဲဒၣ်, ယတပၢသုဘၣ်, ယဖိတပၢသုဘၣ်, ယွၤဧၢ, ပၢပတၢ်ထံကီၢ်တဘ့ၣ်အံၤန့ၣ်တက့ၢ်. ဆိၣ်ဂ့ၤမၤစၢၤဘၣ်စ့ၢ်ကီးဒံး ပှၤလၢဖံးတၢ်မၤတၢ်အခ့အပှၤ, မၤဖံးမၤမၤတၢ်တသ့တဘျ့ဘၣ်, အဂ့ၢ်ဒ်လဲၣ် connection တဂ့ၤ, တုၤဒၣ်လဲာ်ကစၢ်သးဘိယွၤဧၢ, ပဝဲသ့ၣ်တဖၣ်နသိၣ်လိပှၤ, ပဝဲသ့ၣ်တဖၣ် connection တၢ်ဘၣ်ထွဲတဂ့ၤဒီး တနီၤနီၤဒ်ပတဘူၣ်သကိးဘါသကိးဘၣ်တၢ်ဘၣ်. ဘၣ်ဆၣ်တနံၤညါအံၤ တမ့ၢ်ပဘါ connection ဘၣ်အဃိ တနံၤညါအံၤ connection ကဘၣ်လူၤပိာ်က့ၤပခံလီၤန့ၣ် ပနာ်ဝဲဒၣ်လၢလၢပှဲၤပှဲၤလီၤ. ဖဲပဘါယွၤအဆၢကတီၢ် connection ကလူၤပိာ်က့ၤပခံလီၤ. အဂ့ၢ်ဒ်လဲၣ် ကစၢ်ပအိၣ်ဒီးကစၢ်ယွၤလံ. တၢ်အဂၤတၢ်မနုၤမးတလိၣ်လၢၤဘၣ်. အဂ့ၢ်ဒ်လဲၣ် ကစၢ်ယွၤမၤတၢ်ခဲလၢာ်လၢပဂီၢ် ဒ်နကလုၢ်ကထါစံးဝဲဒၣ် ပှၤလၢအတလီကီဘၣ်အဖိခွါဘၣ်, ဒီးဟ့ၣ်လီၤသုတဂၤန့ၣ် ဃုာ်ဒီးဖိခွါတၢ်ခဲလၢာ်ကဟ့ၣ်သု. အဃိတနံၤညါအံၤ တၢ်ဘျုးလီၤ, တၢ်ဘျုးဒီးတၢ်ဘျုးအဖီခိၣ်လီၤ. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီပုၢ်ဝဲၢ်မုၣ် နီၢ်ဖိအဝဲဒၣ်အစုတကပၤ ကစၢ်သးခီဖျိလၢဟံးထီၣ်တၢ်အဃၢသတူၢ်ကလာ်ဒီး အဝဲဒၣ်ကဲကပၤဆါတုၤဒၣ်လဲာ်လၢ မဲာ်ညါမ့ၢ်ဘါယွၤဆ့ၣ်နီၤကဲ ဆ့ၣ်နီၤတကဲဘၣ် ဘါထုကဖၣ်ဒီးနစိနဝီၤကမၤဘျါက့ၤအီၤ, ဆိဘၣ်ပတံၤလၢ်တ့ၢ်စ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လၢမ့ၢ်ဟၢဖၢတၢ်ဆူးတၢ်ဆါဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤအီၤတံၤ ပကစၢ်ယွၤဘျုးဖှိၣ် အဲၣ်လါပှဲၤထူအပၢ်မ့ၢ်ဂ့ၤ, မၤစၢၤအမိၢ်သ့ၣ်တဖၣ်မ့ၢ် ပနၢ်ဟူဘၣ်လၢကိးညါလီၤ အဘျီကစၢ်ယွၤဘျုးဖှိၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပဒီပုၢ်ဝဲၢ် Janet ထူ အဝဲဒၣ်ကစၢ်သးဘိယွၤဧၢ, အကပၤတခီကိးအူလၢအစုစ့ၣ်တပၤန့ၣ် အဃိကစၢ်တထံၣ်တၢ်အဆၢဘၣ်, 25 သီကဘၣ်လဲၤပျၢ်သးလီၤ. တၢ်မ့ၢ်တထံၣ်တၢ်ဆၢဒုးတနံၤအံၤ ပဘါထုကဖၣ်ညီတက့ၢ်လၢကစၢ်သးဘိတၢ်ဆါတအိၣ်ဘၣ်အဃိ လၢကစၢ်မၤဘျါက့ၤလံ. ဆိဘၣ်စ့ၢ်ကီးဖိမုၣ် ဆၢန့ၢ်သးမူအဂီၢ်မ့ၢ်ဂ့ၤ, ဒ်န့ၣ်အသိးပဒီပုၢ်ဝဲၢ် ပဖိမုၣ်လၢအမ့ၢ်ဝဲဒၣ်ဒလံနၢ်ဖိမ့ၢ်ဂ့ၤ, ဆိဘၣ်မၤကမျၢ်ဖဲညါစ့သးဒီးဒူၣ်ဖိထၢဖိ ဒီးပှၤလၢအဘၣ်ကွၢ်ဆၢၣ်မဲာ်ဒီးစံၣ်စိၤသွ့တိသ့ၣ်တဖၣ်, ဒီပုၢ်ဝဲၢ်တ့ၢ်တ့ၢ်နွဲၣ်အဂီၢ်မ့ၢ်ဂ့ၤ, ညါထူဂ့ၤ ထူဝါအဂီၢ်မ့ၢ်ဂ့ၤ, သရၣ်ဒိၣ်ယိၤသး ဒ်န့ၣ်အသိးပတံၤသရၣ်ဒိၣ်လၢကစၢၢ်ထူ ဒ်သိးပနါတိၤသ့ၣ်တဖၣ်, ဒ်န့ၣ်အသိးကစၢ်သးတံၤသရၣ်ဒိၣ်မၤကူးမိၢ်ထူထူသ့ၣ်တဖၣ်, ညါသရၣ်မုၣ်အ့ဆိ တကးဒံးဘၣ်တံၤဖးဘၢၣ်ခး, ဆိဘၣ်စ့ၢ်ကီးတံၤဖုတနံၤပၢ် ဆၢသးဝဲဆိၣ်ဂ့ၤမၤဘျါက့ၤတၢ်ဆူးတၢ်ဆါ, ဆိဘၣ်စ့ၢ်ကီးဒံးသရၣ်မုၣ်အဲၣ်စၢ် ဒီးတံၤန့ၢ်ထူသ့ၣ်တဖၣ် လၢ ယုၢ်ၡံၣ်တၢ်ဆူးတၢ်ဆါကစၢ်ကမၤဘျါက့ၤ, တံၤန့ၢ်ထူအဝဲၢ်မုၣ်စ့ၢ်ကီးမၤဘျါက့ၤတၢ်ဆူးတၢ်ဆါ ဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပညါစၢ်လၢထူမိၢ် ဒ်န့ၣ်အသိးကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်စ့ၢ်ကီး ဒီပုၢ်ဝဲၢ်မူဂ့ၤထူဝါမ့ၢ်ဂ့ၤ, တံၤအဲၣ်ကီၢ်မူပၢ် တံၤတဝါလ့ပၢ်, တံၤအဲၣ်ထံကီၢ်ပၢ် ဒီမါဝၤခံဂၤကိၣ်ဆူၣ်ချ့ထီၣ်က့ၤ, ဆိၣ်ဂ့ၤဘၣ်စ့ၢ်ကီးဖိနိအပၢ်, ကစၢ်သးဘိလၢအမ့ၢ်ဝဲဒၣ် ကလ့ၢ်ပူၤလၢာ်အိၣ်ဘါထုကဖၣ် တၢ်ခဲလၢာ်ကဘၣ်လီၢ်ဘၣ်စးက့ၤ, ဒ်န့ၣ်အသိးတကိးတၢ်မျၢ်ပှဲၤမူအမါစ့ၢ်ကီး ပသ့ၣ်ညါဘၣ်လၢအဝဲဒၣ်အစံးသ့ၣ်တဖၣ်ဒိၣ်ဒီးအဃိ ဘါထုကဖၣ်လၢကစၢ်ကမၤဘျါက့ၤ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံးပှၤလၢဘၣ်ကွၢ်ဆၢၣ်မဲာ်ဒီး ကလ့ၢ်တၢ်ဆူးတၢ်ဆါ ဒ်အမ့ၢ်ဒၣ်ပဒ့မုၢ်ဆံးစၢ်ဖီလၢဘၣ်သ့ကလ့ၢ်တံၤသကိးမူဒံး, ဒ်န့ၣ်အသိးကစၢ်သးဘိယွၤနကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပတံၤန့ၢ်ဘျုးလၢကဒိးန့ၢ်ကလ့ၢ်အသီမ့ၢ် ဒီပုၢ်ဝဲၢ်ၡဝ့နၤအဂီၢ်မ့ၢ် ဖံစ့အဂီၢ်မ့ၢ် ဘါထုကဖၣ်လီၤ. ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါလၢအမ့ၢ်ဒၣ်စုဆၢဆါခီၣ်ဆၢဆါ, စုတကံခီၣ်တကံခဲလၢာ်ခဲဆ့ လီၤဆီဒၣ်တၢ်ပစံးဘျုးက့ၤကစၢ်လၢပကိၣ်ညိၣ် အဝဲဒၣ်အစုဆၢအစုကၠီညါဘျါက့ၤဝဲဒၣ်ဂ့ၤဂ့ၤဘၣ်ဘၣ်အဃိတၢ်ဘျုးလီၤ. ဆိၣ်ဂ့ၤဘၣ်တၢ်ဖံးတၢ်မၤဆူညါ, ဒ်န့ၣ်အသိးဟံၣ်ဖိဃီဖိပှၤလၢအဘၣ်ထွဲဒီးခဲလၢာ်စ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ, ပသ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ်စ့ၢ်ကီးဒံး လီၤဆီဒၣ်တၢ် ပဒီပုၢ်ဝဲၢ်သ့ၣ်တဖၣ်လၢအဟုးအသးသ့ၣ်တဖၣ်လၢမ့ၢ်ပဒ့ Victoria, ဒ်န့ၣ်အသိးပဒီပုၢ်ဝဲၢ်မ့ၢ်ဝ့ၤဝီၤဖီအဂီၢ်မ့ၢ်ဂ့ၤ, ပဒီပုၢ်ဝဲၢ်မနီၢ်ကနဲ, ဒီးဆိၣ်ဂ့ၤဘၣ်စ့ၢ်ကီးဒံး ပဒီပုၢ်ဝဲၢ်လၢ ပဒီပုၢ်သရၣ်မုၣ်နိရံ ဒီးပှၤလၢအဟုးအသးသ့ၣ်တဖၣ် ဖံဝဲကၠံဖိမုၣ် အဝဲသ့ၣ်တဖၣ်တုၤဆၢကတီၢ်ဘၣ်အိၣ်ဖျဲၣ်ထီၣ် ဆံးစၢ်ဘၣ်ဂ့ၤဘၣ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး တၢ်ဖံးတၢ်မၤ လၢသ့ၣ်ဝၣ်ကဆီတၢ်ဖံးတၢ်မၤ ဆိၣ်ဂ့ၤဘၣ်ဆၣ်ဖိကီၢ်ဖိသ့ၣ်တဖၣ် ပသ့ၣ်ညါဘၣ်က့ၤတၢ်ဖံးတၢ်မၤစှၤအဃိအသိလီၤ. အဃိဆၢဂ့ၤဘၣ်တံၤသကိး ဘံၣ်ထူအကဆီလၢမ့ၢ်ပတမံၤ ကစၢ်သးဘိယွၤဧၢ, ကဒိကနၣ်က့ၤတၢ် ဒီးတၢ်ခဲလၢာ်ဘၣ်လီၤစးက့ၤဒီး ကစၢ်သးဘိယွၤဧၢ, ပှၤလၢအကွၢ်အီၤသ့ၣ်တဖၣ်စ့ၢ်ကီးကအဲၣ်အီၤ အဝဲစ့ၢ်ကီးကစၢ်ကအိၣ်ဒီးတၢ်ဒိကနၣ်အီၤမၤစၢၤဘၣ်န့ၣ်တက့ၢ်. ဆိၣ်ဂ့ၤမၤစၢၤပှၤလၢအမၤသ့ၣ် ဆီၣ်ကရၢၢ်တၢ်ဖံးတၢ်မၤ ထူစံၣ်မၤဝဲကိးဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤ တနံၤအံၤပသးခုဒိၣ်မးလၢပလုၢ်ထီၣ်ဘၣ်ပသးလၢနၤ လၢခီဖျိလၢကစၢ်ကလုၢ်ကထါမ့ၢ်ဂ့ၤ တၢ်ထုကဖၣ် တၢ်ဃ့သကွံာ်ညါ တၢ်စံးထီၣ်ပတြၢၤ တၢ်နၢ်ဟူကစၢ်အလုၢ်ကထါတကးဒံးဘၣ်, တနံၤအံၤပကအိၣ်ဒီးတနံၤလၢကစၢ်ယွၤအဂၢၢ်ပူၤ, အဂ့ၢ်ဒ်လဲၣ် တနံၤအံၤမ့ၢ်ကစၢ်ယွၤအဂီၢ်, ကစၢ်ယွၤကမ့ၢ်လၢပဂီၢ်, ဒီးတကးဒီးဆိၣ်ဂ့ၤဘၣ် သရၣ်လုၢ်ဒိၣ် အဝဲဘၣ်ဟဲလၢလၢၢ်ဒိၣ် ဟိ နကဆိၣ်ဂ့ၤအီၤ ဆှၢအီၤလၢကျဲစ့ၢ်ကီး ပလီၢ်တၢ်ဟးထီၣ်က့ၤလီၤခဲလၢာ် ကဟဲတုၤဂ့ၤဘၣ်အီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်ဧၢ, တၢ်ဘျုးဒိၣ်မးလီၤ. ဆိၣ်ဂ့ၤမၤစၢၤဘၣ် ပှၤလၢအစိာ်တၢ်သးခုကစီၣ် လၢတၢ်မၢဖိတုၤလၢခဝ့ၡၢၣ်ခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဘါထုကဖၣ်လၢပှၤကလုာ်ပှၤကညီကမ့ၢ်ပှၤလၢအပာ်ဒိၣ်ကစၢ်ယွၤအါန့ၢ်ဒံး ပာ်ဒိၣ်စုကဝဲၤ ပာ်ဒိၣ်တၢ်ကူၣ်ဘၣ်ကူၣ်သ့ ပာ်ဒိၣ်လီၤအသးဒီးပာ်ဒိၣ်ထံကီၢ်အတၢ်မ့ၢ်တၢ် ထဲကပာ်ဒိၣ်ကစၢ်ယွၤကသ့ ဒီးဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး ပဒီပုၢ်ဝဲၢ်သ့ၣ်တဖၣ်လၢအိၣ်လၢထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤကိးဂၤဒဲးလၢနပာ်လီၤပှၤကမ့ၢ်ပှၤလၢဂဲၤဆၢထၢၣ်က့ၤလၢကစၢ်ယွၤတၢ်အုၣ်သးအဂီၢ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, သ့ၣ်နီၣ်ဘါထုကဖၣ်လီၤဆီဒၣ်တၢ် လၢပဝဲသ့ၣ်တဖၣ် နဟ့ၣ်ပှၤတၢ်ခွဲးတၢ်ယာ်လၢပကမၤသကိးဘၣ်တၢ် လၢနဘီနမုၢ်တၢ်သးခုကစီၣ်တၢ်ဖံးတၢ်မၤအဃိ ကတိၤတၢ်ဒီးပှၤ ဒ်သိးပကလဲၤတၢ်လၢကစၢ်တၢ်ထံၣ် သုတမ့ၢ်ပလဲၤတၢ်လၢပတၢ်သ့ၣ်ညါတဂ့ၤ, မ့ၢ်ကီပကလဲၤတၢ်လၢကစၢ်တၢ်နဲၣ်ပှၤကျဲအဂီၢ် မၤစၢၤဘၣ်န့ၣ်တက့ၢ်. ပစံးဘျုးနၤ လၢနမ့ၢ်ကစၢ်ယွၤလၢကတဲာ်ကတီၤတၢ် ကိးဆၢကိးကတီၢ်ဒဲးဂ့ၤန့ၢ်ဒံးတၢ်လၢပဃ့ အဃိကစၢ်သးဘိဆိၣ်ဂ့ၤမၤစၢၤဘၣ် တနံၤအံၤကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး မၤပှဲၤက့ၤတၢ်လိၣ်လၢအဝဲသ့ၣ်တဖၣ် အါန့ၢ်ဒံးတၢ်လၢပဃ့ ဂ့ၤန့ၢ်ဒံးတၢ်လၢပကိးထီၣ်တကးဒံးဘၣ် ပဝဲလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲးစ့ၢ်ကီး တနံၤအံၤတၢ်လိၣ်ဒီးပှၤ ဒီးပှၤလၢတဂီၤညါအံၤတီခိၣ်ရိၣ်မဲဒီးဆှၢပှၤလၢကစၢ်ခီၣ်ထံးမဲာ်ညါကိးဂၤဒဲး နကဆိၣ်ဂ့ၤမၤပှဲၤတၢ်လိၣ် ပဘါထုကဖၣ်အးလီၤတၢ်ခဲလၢာ်ဆူနၤ တမ့ၢ်လၢပတၢ်ဂ့ၤအဃိ တၢ်ဂ့ၤဒီးပှၤတအိၣ်နီတမံၤဘၣ်, ဒီးတအိၣ်အဃိပသးခုလၢပသန့ၤဘၣ်ပသးလၢနၤမျးကယၤပှဲၤပှဲၤန့ၣ်လီၤ. ပျၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဆိၣ်ဂ့ၤကစၢ်ဖိမုၣ်ဖိခွါကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါ, ဒီးတနံၤအံၤပတၢ်ကွၢ်ထီၣ်တၢ်ဆူနၤတမ့ၢ်လၢ ပတၢ်စိတၢ်ကမီၤ ပတၢ်သ့တၢ်ဘၣ် မ့မ့ၢ်ထဲဒၣ်တမံၤလၢတၢ်ထိၣ်ကဆှၣ်လီၤပသးလၢကစၢ်ယွၤအမဲာ်ညါဒီးအးလီၤတၢ်ခဲလၢာ်လၢကစၢ်ယွၤအလၤကပီၤ ထဲပှၤနစၤရ့းဖိယ့ၣ်ၡူးခရံာ်အမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢကျဲစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢပှၤလၢမုၢ်ဆါနံၤတက့ၢ်. ပျၢ်လၢပကမၣ် ဒ်ပျၢ်အံၤပှၤဂၤအကမၣ် အိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီပူၤတဂ့ၤ. မ့မ့ၢ်ထံၣ်ထီၣ်ကွံာ်လၢပှၤလၢတၢ်အၢတၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ခုချ့ထီၣ်မဲာ်, လၢနၤပတၢ်မၤစၢၤဟဲဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤ, အတၢ်စိတၢ်ကမီၤ, အတၢ်မၤဘျါက့ၤပှၤဘၣ်ဆူးဘၣ်ဆါသ့ၣ်တဖၣ်, ဒီးအတၢ်ဃူတၢ်ဖိးလၢဟဲစိာ်န့ၢ်ပှၤဒီးသူၣ်လီၤန့ၢ်ပှၤလၢသးတမံၤလၢအိၣ်လၢယ့ၣ်ၡူးပူၤန့ၣ်, ကအိၣ်လၢပပူၤဒီးတၢ်အိၣ်မူလၢအအိၣ်သူၣ်လီၤသးကိးဂၤဒဲးလၢအိၣ်လၢကစၢ်ခီၣ်ထံးမဲာ်ညါအံၤ, တၢ်အိၣ်မူလၢအမ့ၢ်ပၢၢ်ဒံးထံ, ကကလ့ၢ်ဒံးမဲာ်အသိး, မၤဒိၣ်ဒီးအီၣ်ဘၣ်ဒိၣ်, မၤဆံးဒီးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲအံၤန့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ယွၤကဆိၣ်ဂ့ၤက့ၤယွၤပှၤမုၣ်ကိးဂၤဒဲး.